အိ ဟါလၢအဂ့ၤကိးဂၤဒဲး, မ့ၢ်ကတဲအီၤန့ၣ် ကူးထီၣ်ကူးထီၣ်လံနီၤ ပှၢ်, ယလီၤဘှံးညါ ယဆိကမိၣ်သးယကမံလီၤနီၤ နာ်က့သ့ၣ်, ဘၣ်တဲပျးသုတၢ်ရ့ဒိၣ်စဲးအဃိသတးန့ၣ် ယကဟဲထီၣ် live ဆိနီၤ, ထးခိၣ်တဘ့ၣ်ဒီးလီၤဂာ်လၢပှၤသွံၣ်တအိၣ်ထံတအိၣ်နီၤ, လီၤဝါလၢာ်လံမၤဒ်လဲၣ်ဧါ လီၤဝါလၢာ်လံမၤဒ်လဲၣ်နီၤ OK. ကဲ ဟါလၢအဂ့ၤဒီပုၢ်ဝဲၢ်သ့ၣ်နီၤ, တဟါညါအံၤန့ၣ် ယအဲၣ်ဒိးတဲပျးဝဲဒၣ်အဝဲန့ၣ် call in letter အဂ့ၢ်တစဲးနီၤ, call in letter န့ၣ် ကဲတၢ်မနုၤလဲၣ်နီၤ, ဒီးသုကထံၣ်ဝဲဒၣ်လၢအဝဲန့ၣ် ပှၤပာ်လီၤဝဲဒၣ်လံာ်တခါအံၤနီၤ, လၢတဘျီတခီၣ်န့ၣ် ဒ်သိး ပှၤဟဲဒိးတကျီနတြဲၤတဟူဘၣ်မ့ၢ်ဂ့ၤ, ဒီးမ့တမ့ၢ်ဧါဒီး နမ့ၢ်ထံၣ်ဝဲဒၣ်လၢအဝဲသ့ၣ်ဟဲကျါလီၤန့ၣ်နီၤ, နဘၣ်သ့ၣ်ညါဝဲဒၣ်လၢလံာ်ဝဲအံၤန့ၣ်နီၤ, ယပျးဆိလၢဖဲနီၤ, လံာ်ဝဲအံၤန့ၣ်နီၤ, အဖီခိၣ်န့ၣ်ကွဲးလီၤဝဲဒၣ် Department of Homeland Security call in letter, OK နီၤ, အဟဲဝဲဒၣ်လၢ အမဲရကၤ ပဒိၣ်နီၤ, လၢအမ့ၢ်ဒၣ် federal ပဒိၣ်အဒ့ လၢအမ့ၢ်ဒၣ် Department of Homeland Security စံးတၢ်န့ၣ်နီၤ, ထံလီၢ်ကီၢ်ပူၤဘံၣ်ဘၢဝဲၤကျိၤနီၤ, လၢပာ်ဃုာ်စ့ၢ်ကီးဝဲဒၣ် ICE သ့ၣ်မနုၤမတၤသ့ၣ်မ့ၢ်ဧါနီၤ, ဘၣ်မနုၤဃိလဲၣ် ICE သ့ၣ်နာ်က့ ကဲစ့ၢ်ကီးဝဲဒၣ်လၢပှၤမၤတၢ်လၢ Department of Homeland Security အဝဲန့ၣ် ထံလီၢ်ကီၢ်ပူၤဘံၣ်ဘၢဝဲၤကျိၤမ့ၢ်ဧါနီၤ, မ့ၢ်တဲပျးသုလၢပှၤကညီဒီးသုတိၢ်န့ၢ်ကဲ, မ့ၢ်တဲလၢကလၤဝါဒီးသုတိၢ်န့ၢ်ယၤတဲတဘၣ်ဘၣ်နီၤ, နာ်က့တကိးလၢအဖုၣ်န့ၣ်နီၤ DHS နီၤ, တၢ်လၢ ICE န့ၣ် အထီန့ၣ်မ့ၢ်ဝဲဒၣ် Immigration အဝဲန့ၣ် Custom Enforcement နီၤ, အဝဲန့ၣ် ဒီး သုမ့ၢ်န့ၢ်ဘၣ်ဖုလံာ်ဝဲအံၤန့ၣ် အခီပညီမ့ၢ်မနုၤလဲၣ်နီၤ, ခီဖျိလၢပှၤတနီၤနီၤန့ၣ် အဝဲသ့ၣ်ပျံၤတၢ်ဖုးတၢ်နီၤ, ဒီးဆိကမိၣ်ဝဲဒၣ်လၢမ့ၢ်ပှၤကိးဂၤဒဲးကန့ၢ်ဘၣ်ဝဲဒၣ်လံာ်ဟီဧါနီၤ, အဃိန့ၣ် ယကဆဲးကွၢ်န့ၢ်ဝဲဒၣ်သုမ့ၢ်နီၤ, What is DHS call in letter နီၤ. OK, အဃိန့ၣ်နီၤ, call in letter န့ၣ်နီၤ အကဲဝဲဒၣ်လၢ official request for an individual of an immigrant to report to an ICE နီၤ, ဒ်သိးလံာ်ဝဲန့ၣ်န့ၣ် အကဲဝဲဒၣ်အခီပညီလၢဒ်သိး အဝဲသ့ၣ်ကိးန့ၢ်ဝဲဒၣ်နၤနီၤ လၢနကဟဲဒီး report ထီၣ်ဝဲဒၣ်လၢ Immigration and Custom Enforcement နီၤ. ဒီးတၢ်ဂ့ၢ်တၢ်ကျိၤလၢညီနုၢ်အဝဲကိးန့ၣ်နီၤ ကဲဒၣ်လၢ အကတဲဘၣ်ဃးဝဲဒၣ် immigration status နီၤ, စံးတၢ်န့ၣ် ပှၤဟဲအိၣ်လၢကီၢ်အမဲရကၤပူၤန့ၣ် တၢ်လၢ status စံးတၢ်န့ၣ် အပတီၢ်နီၤ, အပတီၢ်အိၣ်ဝဲဒၣ်အကလုာ်ကလုာ်လီၤ. ပှၤတနီၤဟဲတုၤသီလၢအကဲဒ်ဒၣ်လီၤ refugee ဒ်လီၤ, တနီၤဟဲအိၣ်ဝဲဒၣ်လၢ spousal visa စံးတၢ်န့ၣ် အဟံးမါအဟံးဝၤဒီးအဟဲဝဲဒၣ်, တနီၤကဟဲဝဲဒၣ်လၢအဝဲန့ၣ် family connection ဒ်သိးလၢ အဝဲန့ၣ်အမိၢ်ကိးက့ၤအဖိလၢအသးနံၣ်တပှဲၤဒံးဘၣ်နီၤ, မ့တမ့ၢ်ဖိကိးက့ၤအမိၢ်အပၢ်နီၤ, ကန့ၣ်မ့ၢ်သ့ၣ် ဒီးတနီၤန့ၣ် ဟဲဝဲဒၣ်လၢအကဲဝဲဒၣ် special visa လၢ ပှၤလၢအိၣ်ဒီးတၢ်သ့တၢ်လၢ်လီၤဆီ ဒ်သိးပှၤဟဲသးဝံၣ်တၢ်နီၤ, ပှၤဟဲမၤစံးပှၤယ့ကအိၣ်နီၤ, ပှၤဟဲဖံးဟဲမၤတၢ်လၢ အကဲကသံၣ်သရၣ် scientist မတၤသ့ၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤမ့ၢ်ဧါ. ဒီးတနီၤနီၤကမ့ၢ်ဒၣ်လီၤလၢပှၤဟဲထီၣ်ကၠိဧါနီၤ, ဒီးပှၤလၢဟဲဟးကသုၣ်ကသီသ့ၣ်နီၤ ပာ်ဃုာ်ဝဲဒၣ်ခဲလၢာ်ခဲဆ့လီၤနီၤ. အဃိန့ၣ်နီၤ လံာ်ဝဲန့ၣ်န့ၣ်နီၤ နမ့ၢ်ဒိးန့ၢ်ဘၣ်အခီပညီစံးတၢ်န့ၣ် နကဘၣ်လဲၤပာ်ဖျါထီၣ်နသးလၢ ICE နီၤ, ဒီးအဝဲက review ဝဲဒၣ်န case နီၤ, ဒီး အဝဲကဆဲးကွၢ်ဒၣ်န case မ့ၢ်နီၤ, ဘျီဒ်န့ၣ် ဒိးသန့ၤသးလၢန case အဖီခိၣ်လီၤ. စံးတၢ်န့ၣ် ပှၤတနီၤနီၤလၢ ဟဲအိၣ်လၢအမဲရကၤဒီးအ visa တလၢလံန့ၣ် ပှၤ deport က့ၤနၤသ့လီၤ. မ့တမ့ၢ်ဒီးပှၤကၠိဖိလၢဟဲထီၣ်ကၠိဒီး အ visa လၢလံတမၤသီထီၣ်ဘၣ်န့ၣ် ပှၤ deport နၤသ့လီၤ. ဒီးမ့တမ့ၢ်ဘၣ်ဒီး နဟဲအိၣ်လၢထံလီၢ်ကီၢ်ပူၤဝဲအံၤဒီး နပာ်ဃုာ်ဝဲဒၣ်လၢပှၤထီဒါက့ၤပဒိၣ်ပပှၢ်အကျါနီၤ, မ့တမ့ၢ်ဒီး နမၤကမၣ်ဝဲဒၣ်တၢ်ကမၣ်ဖးဒိၣ်အကန့ၣ်သ့ၣ်အီၤဒ်န့ၣ် ပှၤ deport နၤသ့စ့ၢ်ကီးလီၤမ့ၢ်ဧါနီၤ. ဒီး ပှၤဒိးန့ၢ်လံာ်ဒ်န့ၣ်န့ၣ် အါတက့ၢ်ကမ့ၢ်ဝဲဒၣ်လၢပှၤလၢ အ green card တအိၣ်ဒံးဘၣ် ယတၢ်ဆိကမိၣ်, ဒီး အါတက့ၢ်မ့ၢ်နီၤ ပှၤဒိးန့ၢ်န့ၣ် ကမ့ၢ်ဝဲဒၣ်ပှၤလၢအ green card တအိၣ်ဒံးဘၣ် ပှၤလၢအအိၣ်လၢ visa ဒ်န့ၣ် အဆၢကတီၢ်ဒၣ်ဝဲနီၤ. ဒီး တဘျီတခီၣ်န့ၣ် ကဲဒၣ်အဝဲန့ၣ် routine checking လီၤနီၤ. တဘျီတခီၣ်န့ၣ် အိၣ်ဒၣ်လီၤလၢအဆဲးကွၢ်နၤလီၤ ကန့ၣ်လီၤမ့ၢ်နီၤ. ဘၣ်မနုၤဃိလဲၣ် ယတဲနၤယကူးဒ်နီၤ ဘၣ်လဲၣ်သ့ၣ်ညါဘၣ် ယကူးယဃ့နီၤ ယမ့ၢ်အိးထီၣ်တၢ်ခဲအံၤဒီးအဝဲသီၣ် အဝဲန့ၣ် ကလံၤတခါအံၤ OK နီၤ. အဃိသတးန့ၣ် အဝဲန့ၣ် နမ့ၢ်ဒိးန့ၢ်ဘၣ်ဝဲဒၣ် call in letter လၢအဟဲဝဲဒၣ်လၢ DHS န့ၣ်နီၤ ကဲဒၣ်လီၤလၢ နဘၣ်လဲၤ report ထီၣ်လၢ ICE အအိၣ်လီၤ. ICE န့ၣ် ကဲဝဲဒၣ် Immigration and Custom Enforcement အဝဲသ့ၣ်အမူဒါန့ၣ် ကဘၣ်မၤလီၤတံၢ်ဝဲဒၣ်လၢတၢ်သိၣ်တၢ်သီတၢ်ဘျၢသ့ၣ်တဖၣ်န့ၣ် ပှၤလူၤပိာ်မၤထွဲဝဲဒၣ် တၢ်သိၣ်တၢ်သီတၢ်ဘျၢလီၤဆီဒၣ်တၢ်ဘၣ်ဃးလၢ ပှၤဟဲနုာ်လီၤနီၤ immigration သ့ၣ်တဖၣ်နီၤ. ဒီးအဝဲန့ၣ် အခီပညီန့ၣ်နီၤ ကဲဝဲဒၣ် official request နီၤ စံးတၢ်န့ၣ် ပှၤဘၣ်မူဘၣ်ဒါတဝဲန့ၣ်နီၤ ဃ့ထီၣ်ဝဲဒၣ်နၤလၢနကလဲၤပာ်ဖျါထီၣ်နသးနီၤ. ဒီး purpose နီၤ လၢအဝဲသ့ၣ် request ဒ်န့ၣ် အတၢ်ပညိၣ်အီၤဒ်န့ၣ် လီၤဆီဝဲဒၣ်နီၤ ကမ့ၢ်ဝဲဒၣ်လၢတနီၤလၢက verify ဝဲဒၣ် identity စံးတၢ်န့ၣ် ကဆဲးကွၢ်ဝဲဒၣ်နီၤ ဒ်နမ့ၢ်တၢ်အသိးနီၤ ကဆဲးကွၢ်ဝဲဒၣ် ဒီးတနီၤနီၤကမ့ၢ်ဝဲဒၣ်လၢ update ဝဲဒၣ်န address နီၤ မၢနလဲၤပာ်ဖျါထီၣ်ဝဲဒၣ် နအိၣ်တၢ်ဆိးတၢ် address အသီဧါ, မ့တမ့ၢ်ဒီး case review နီၤ မ့တမ့ၢ်ဒီးနီၤ initial removal proceeding နီၤ စံးတၢ်န့ၣ် ပှၤတနီၤလၢအမၤကမၣ်တၢ်အီၤဒ်န့ၣ်နီၤ မ့ၢ်ခီဖျိလၢအဝဲန့ၣ် အဝဲသ့ၣ်ကစးထီၣ်မၤဝဲဒၣ် deportation အကန့ၣ်ဧါနီၤ. အဃိသတးန့ၣ် တဂၤတဂၤန့ၣ် ဒိးသန့ၤသးလီၤမ့ၢ်ဧါနီၤ. အဃိန့ၣ် တဘၣ်ပျံၤဃုာ်တဂ့ၤ ခဲအံၤန့ၣ် ပနၢ်ဟူလၢအီပှၤဟဲအိၣ်ဒီး ကဲ citizen ဖးယံာ်လံနီၤ ပှၤပာ်လီၤလံာ်တခါဂ့ၤဒီး အဝဲသ့ၣ်တသ့ၣ်ညါဝဲဒၣ်ဘၣ်ဒီး တၢ်ခံသၢဒီး ပှၤပျံၤတၢ်ဖုးတၢ်ကယၢ်ပာ်ကန့ၣ်မ့ၢ်နီၤ. ဒီး potential for detention နီၤ while some are routine, some are designed to bring individual in for detention and deportation processing နီၤ. အဃိသတးန့ၣ် အါတက့ၢ်အီၤဒ်န့ၣ် ကဲဒၣ်လီၤလၢကိးဆဲးကွၢ်နၤလီၤ. ဘၣ်ဆၣ်ဒီး case တနီၤနီၤဒ်န့ၣ် ခီဖျိလၢအအဲၣ်ဒိးဝဲဒၣ်လၢနဟဲဒီးကဖီၣ်နၤကအိၣ်ဝဲဒၣ် ဒီးယစံးလၢနၤန့ၣ် တမ့ၢ်လၢနၤလၢနကန့ၢ်ဘၣ်လံာ်ဘၣ်. ယစံးတၢ်အခီပညီန့ၣ် ဘၣ်သ့ၣ်သ့ၣ် ကမ့ၢ်ဒၣ်ပှၤတဂၤလၢအဟဲအိၣ်ဖဲအံၤဖးယံာ်လံနီၤ, ဒီးအ background ဒီးမၤကမၣ်တၢ်နီၤ, အမံၤအိၣ်ဘၣ်စၢၤလၢ deportation လံဒီး တဟဲပၢၢ်ထီၣ်ဘၣ်ဒီး ပှၤဆှၢန့ၢ်အီၤလံာ် ဟဲပၢၢ်ထီၣ်ဒီးပှၤဖီၣ်ကန့ၣ် ကအိၣ်ဝဲဒၣ်နီၤ. ဒီးအတဲဝဲဒၣ် not always a trap နီၤ, ထီဘိန့ၣ်တမ့ၢ်ဝဲဒၣ်လၢ trap ဘၣ်, တမ့ၢ်ဝဲဒၣ်လၢဟ့ၣ်ပှၤကဖီၣ်နၤအဃိပှၤကိးနၤဘၣ်နီၤ. ဒ်သိးနမ့ၢ်န့ၢ်ဘၣ်လံာ်န့ၣ် မ့ၢ်ဒၣ်လီၤလၢ မ့ၢ်အဝဲန့ၣ် နတန့ၢ်ဘၣ်ဒ် green card ဒံးဘၣ်, ဒီးပှၤအဲၣ်ဒိးဆဲးကွၢ်လီၤတံၢ်လီၤဆဲးက့ၤန case ဒီး တလိၣ်နဘၣ်ယိၣ်တၢ်ဘၣ်နီၤ, နမ့ၢ်ဟဲဝဲဒၣ်လၢကျဲဘၣ်ဘျိးဘၣ်ဒါန့ၣ်နီၤ. မ်မ့ၢ်ကၢအီၤဒ်န့ၣ်နီၤ တဲဝဲဒၣ်နီၤ what you should do နီၤ, နမ့ၢ်ဒိးန့ၢ်ဘၣ်လံာ်ကန့ၣ်န့ၣ် နကြၢးမၤဝဲဒၣ်တၢ်မနုၤလဲၣ်နီၤ. အဃိန့ၣ် လၢခံန့ၣ် ICE, DHS နီၤ, DHS မ့ၢ်ဂ့ၤ ICE မ့ၢ်ဂ့ၤ မ့ၢ်ဟဲကျးလီၤဝဲဒၣ်လံာ်လၢနဟံၣ်တြဲၤလိၤန့ၣ်နီၤ, အခီပညီသ့ၣ်တဖၣ်န့ၣ် ရှဲပၠးဝံၤလံမ့ၢ်ဧါ နၢ်ပၢၢ်လီၤမ့ၢ်ဧါနီၤ. အဝဲန့ၣ် တၢ်သံကွၢ်မ့ၢ်အိၣ်ဒီးသံကွၢ်မ့ၢ်နီၤ. Yes, I saw a video နီၤ, တနံၤညါအံၤန့ၣ် လၢ Marshall န့ၣ် ICE လဲၤလီၤက့ၤ, လၢ Washington န့ၣ် ICE လဲၤလီၤက့ၤနီၤ. ဒီးတၢ်လီၢ်ဒ်န့ၣ်သ့ၣ်တဖၣ်န့ၣ် အဝဲဟးလူၤဖီၣ်ဝဲကၠါက့ၤနီၤ, တၢ်ဖံးတၢ်မၤလီၢ်နီၤန့ၣ် အဝဲ target ဒၣ်တၢ်ဖံးတၢ်မၤလီၢ်သ့ၣ်အိၣ်မ့ၢ်နီၤ, ယအဲၣ်ဒိးစံးဒၣ်န့ၣ်န့ၣ်လီၤနီၤ. မၠါသးလ့ ပတီထီၣ် citizen မ့ၢ်ပဒိးန့ၢ်ဘၣ်စ့ဧါ, နဒိးန့ၢ်ဘၣ်, နမ့ၢ်တဒိးန့ၢ်ဘၣ်န့ၣ်ဝံၤလီၤမ့ၢ်ဧါနီၤ. ဘၣ်မနုၤအဃိလဲၣ် ယကတဲလၢ နၤနကဒိးန့ၢ်ဘၣ် နၤတကဒိးန့ၢ်ဘၣ် ယတဲတသ့ဘၣ်. ယတဲဒၣ်နီၤလၢလၢ နမ့ၢ်ဒိးန့ၢ်ဘၣ်လံာ်ဝဲအံၤန့ၣ် အခီပညီမ့ၢ်မနုၤလဲၣ် လၢတၢ်မနုၤအဂီၢ်လဲၣ်ဒ်န့ၣ်လီၤမ့ၢ်ဧါ. ယလဲၤတဲလၢမတၤမတၤကဒိးန့ၢ်ဘၣ်တသ့ဘၣ်, နဘၣ်နၢ်ပၢၢ်ဝဲဒၣ်လၢ ပဝဲလၢ social media သ့ၣ်တဖၣ်န့ၣ် ပတမ့ၢ်ပဒိၣ်ပှၤမၤတၢ်ဖိဘၣ်, ပတမၤတၢ်လၢပဒိၣ်အဒ့နီတပူၤဘၣ်, နမံၤအိၣ်ဧါတအိၣ်ဧါန့ၣ် ပတသ့ၣ်ညါဘၣ်. အဃိသတးန့ၣ် ပှၤတနီၤနီၤန့ၣ် အဲၣ်ဒိးသ့ၣ်ညါတၢ်လီၤတံၢ်လီၤဆဲးဒီး ဟဲသံကွၢ်နၤ, အ့ဒီးအဝဲန့ၣ် သရၣ်မုၣ်ယဲ ယမၤကမၣ်ဘူးတၢ်ဒ်ဒ်န့ၣ် ပှၤကဖီၣ်ယၤမနုၤလဲၣ်, ပတဲဆၢနၤတဘၣ်နီတဂၤဘၣ်နီၤ. ဘၣ်မနုၤအဃိလဲၣ် ပတမ့ၢ်ပမၤတၢ်လၢပဒိၣ်ဘၣ်, ပတမ့ၢ်စ့ၢ်ကီးဝဲဒၣ် lawyer ဘၣ်. Lawyer ဒၣ်လဲာ် နလဲၤသံကွၢ်လၢ ဟ့ၣ် ယၤန့ၣ်ပှၤကဆှၢန့ၢ်ယၤလံာ်ဧါ, lawyer တသ့ၣ်ညါဘၣ်နီၤ. Okay, အဃိသတးန့ၣ် ပတဲဒ်အံၤန့ၣ် ခီဖျိလၢသုကနၢ်ပၢၢ်တၢ်လီၤ. တမ့ၢ်ဝဲဒၣ်လၢပတဲပျံၤသုဒီး ပတဲလံဒီးသုဘၣ်ပျံၤဘၣ်ဖုးတၢ်, ဟ့ၣ် မ့ၢ်ခဲမနၤပှၤကဆှၢန့ၢ်ယၤ, ခဲမုၢ်ဆ့ၣ်ပှၤကဆှၢန့ၢ်ယၤ, မတၤမးတဆှၢန့ၢ်နၤလံာ်နီတဂၤကိးဂၤဒဲးဘၣ်. အဃိသတးန့ၣ်နီၤ တမ့ၢ်လၢပတဲပျံၤသုဘၣ်. မ့ၢ်ကဲထီၣ်ဘၣ်ဖုးလၢပှၤဂၤ 1000 အကျါတဂၤန့ၣ် ကနၢ်ပၢၢ်ဝဲဒၣ်လၢ အီ တၢ်ဝဲအံၤန့ၣ်မ့ၢ်တၢ်ဝဲအံၤဝဲအံၤ, အဝဲအံၤန့ၣ်လၢကီၢ်အမဲရကၤဒၣ်ဝဲန့ၣ် မ့ၢ်တၢ်လၢအအိၣ်ပာ်စၢၤအဝဲသ့ၣ်မၤတ့ၢ်ဝဲဒၣ်. အဃိသတးန့ၣ်လၢသုကနၢ်ပၢၢ်ဝဲဒၣ်အဂီၢ်လီၤနီၤ. ကဲ အဃိသတးန့ၣ် သုမ့ၢ်ဒိးန့ၢ်ဘၣ်ဒၣ်လံာ်ဝဲအံၤန့ၣ် သုကြၢးမၤတမံၤမံၤက့ၤဧါနီၤ တဲဒၣ် ဖဲအံၤန့ၣ် ရှဲပၠးဒၣ်သုလီၤ. ဘၣ်ဆၣ်ဒီးတၢ်လၢအရ့ဒိၣ်ကတၢၢ်န့ၣ် တၢ်မ့ၢ်ကဲထီၣ်သပှၢ်တၢၢ်န့ၣ်နီၤ သုကဘၣ်မၤဒ်လဲၣ်ဒ်လဲၣ်န့ၣ်နီၤ သုကစၢ်ဒၣ်ဝဲဘၣ်မၤတၢ်ဆၢတဲာ်လီၤနီၤ. သ့ထံၣ်န့ၣ်နီၤ don't ignore နီၤ နမ့ၢ်ဒိးန့ၢ်ဘၣ်လံာ်ကန့ၣ်န့ၣ်နီၤ တဘၣ်ပာ်လၢဟ့ၣ်တမ့ၢ်တၢ်နီတမံၤဘၣ်ဒ်န့ၣ်တဂ့ၤနီၤ. Missing the appointment can lead to more severe action like being sought as a fugitive နီၤ. အဃိသတးန့ၣ် နမ့ၢ်တလဲၤဘၣ်ဟီဒ်န့ၣ် တ တၢ်ပိာ်ထွဲထီၣ်အခံကအိၣ်ဝဲဒၣ်သ့နီၤ. အဝဲန့ၣ်တထံၣ်, ခံထံၣ်တထံၣ်န့ၣ်နီၤ ခီဖျိလၢပတဲလၢနမ့ၢ်တလဲၤဘၣ်တၢ်ပိာ်ထွဲထီၣ်အခံန့ၣ် တမ့ၢ်ဝဲဒၣ်လၢဟ့ၣ်တၢခံသၢဒီးနဘၣ်လဲၤဘၣ်နီၤ. ခံထံၣ်တထံၣ်န့ၣ် consult an attorney immediately နီၤ. အဝဲန့ၣ် နကဘၣ်ဃ့တၢ်ဟ့ၣ်ကူၣ်လၢ attorney, okay, ပီၢ်ရီၣ် immigration attorney, နတဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢယၤဘၣ်, နတဘၣ်ဟ့ၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢ ပှၤတဝဲပှၤမၤတၢ်ဖိဘၣ်. ဘၣ်ဃးလၢ immigration တၢ်သိၣ်တၢ်သီတၢ်ဘျၢန့ၣ်နီၤ ပဟ့ၣ်ကူၣ်နၤတသ့ဘၣ်. ဘၣ်မနုၤဃိ ပတကဲ lawyer ဘၣ် နဘၣ်သ့ၣ်ညါဝဲဒၣ်နီၤ. အဃိသတးန့ၣ် နကဘၣ် consult စံးတၢ်န့ၣ် နကဘၣ်ဃ့န့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢ attorney တဘျီဃီတဝဲနီၤ. ဘၣ်မနုၤဃိလဲၣ်နီၤ, မ့မ့ၢ်ဘၣ်ဖုနဟဲသီဒီး ဘၣ်သ့ၣ်သ့ၣ်အိၣ်ဒၣ်လၢအဲၣ်ဒိးဆဲးကွၢ်အီၤနီၤ, ဝဲန့ၣ် နဂ့ၢ်နကျိၤစဲးတမှဲၤဒီးသံကွၢ်နအိၣ်ဖဲလဲၣ်ဖဲလဲၣ်ဒ်န့ၣ်လီၤမး မ့ၢ်ဧါနီၤ. ခံထံၣ်တထံၣ်န့ၣ် gather documents နီၤ, ထၢဖှိၣ်ဝးဖှိၣ်ဝဲဒၣ်န document သ့ၣ်တဖၣ်နီၤ, မ့ၢ်န social ID ဧါ I-94 ဧါ work permit ဧါနီၤ, ကွၢ်လၢနဟဲတုၤ န status န့ၣ်နီၤ, ပာ်ကဲစၢၤအဒိ ယဲယမ့ၢ်ဟဲတုၤဝဲဒၣ် ယ green card တအိၣ်ဒံးဘၣ်န့ၣ် ယတၢ်မနုၤကအိၣ်လဲၣ်, ယ ID ကအိၣ်, ယ social ကအိၣ်, I-94 ကအိၣ်ဝဲဒၣ်, ဒီးကအိၣ်စ့ၢ်ကီးဒၣ် work permit မ့ၢ်ဧါနီၤ. တၢ်သ့ၣ်တဖၣ်န့ၣ် နပာ်ဖှိၣ်ပာ်ဃီၤဝဲဒၣ် ခဲလၢာ်ခဲဆ့နီၤ, လၢနကတိၤသကိးတၢ်လၢ ပီၢ်ရီတဂၤမ့ၢ်ဝံၤနီၤ. Do not go alone နီၤ, တဘၣ်လဲၤတဂၤတဂ့ၤနီၤ. If you must go, go with your attorney as they can speak on your behalf and manage the interaction နီၤ. နမ့ၢ်ဘၣ်လဲၤန့ၣ်နီၤ, တဘၣ်လဲၤကျီတဂၤတဂ့ၤနီၤ, နတဲကလၤဝါမ့ၢ်တဘၣ်ဘၣ် နမ့ၢ်တနၢ်ပၢၢ်တၢ်ဘၣ်န့ၣ် ပှၤမၢနဆဲးကျီလံဧါ, တသ့ၣ်ညါဘၣ်မး တၢ်ကါန့ၣ်ကဲထီၣ်ဝဲဒၣ်သ့ၣ်သ့ၣ်အဃိန့ၣ် နမ့ၢ်လဲၤန့ၣ် နကဘၣ်လဲၤကိးဃုာ်ဝဲဒၣ်ဒီး ပီၢ်ရီတဂၤဂၤ lawyer တဂၤဂၤ လၢအဝဲနၢ်ပၢၢ်ဝဲဒၣ်တၢ်ဘျၢဒီး ကကတိၤန့ၢ်ခဲတၢ်လၢနဂီၢ်ဒၣ်ဝဲနီၤ. အဃိန့ၣ် အဝဲန့ၣ်ဘၣ်ဃးဝဲဒၣ်လၢ အဝဲန့ၣ် DHS call in letter မ့ၢ်နီၤ, အဝဲန့ၣ် အဝဲမၤသးညီနုၢ်ကကအံၤမ့ၢ်နီၤ. ယကသံလီၤ. Okay နီၤ, အဝဲန့ၣ် အမၤသးကဲအံၤမ့ၢ်နီၤ, စံးတၢ်န့ၣ်လၢအဖီခိၣ်န့ၣ် ကကွဲးလီၤဝဲဒၣ် Department of Homeland Security မ့ၢ်ဝံၤန့ၣ် ကကွဲးလီၤဒၣ် call in letter မ့ၢ်ဝံၤန့ၣ် လၢအဖီခိၣ်န့ၣ် to စံးတၢ်န့ၣ် မတၤလဲၣ်, နမံၤန address သ့ၣ်နီၤ, ဘျီ file number မုၢ်နံၤမုၢ်သီသ့ၣ်, office location နီၤ, ကဟ့ၣ်လီၤဝဲဒၣ်နတၢ်လီၢ်တၢ်ကျဲ, ဒီးနၣ်ရံၣ်နၢ်ဖီလၢနကဘၣ်ဟဲ, ဒီးမၢဝဲဒၣ်နကသံကွၢ်မတၤမတၤလဲၣ်, duty officer နီၤ, မ့ၢ်နကသံကွၢ်ဝဲဒၣ်လၢ အဝဲန့ၣ် non detention officer နီၤ, အဝဲကကွဲးလီၤန့ၢ်နၤ, ဒီး reason for appointment နီၤ, တၢ်ဂ့ၢ်တၢ်ကျိၤလၢအကိးနၤန့ၣ် ကကွဲးလီၤဝဲဒၣ် report in person အဲၣ်ဒိးလၢနဟဲပာ်ဖျါထီၣ်သးလၢနီၢ်ကစၢ်နီၤ, bring with you နီၤ, မၢနဟဲကၠီၣ်ဝဲဒၣ်န document သ့ၣ်တဖၣ်သ့ၣ်နီၤ, ဘျီဒ်အကဆှၢလီၤန့ၢ်ဝဲဒၣ်နၤကန့ၣ်နီၤ, အဃိသတးန့ၣ် နမ့ၢ်သ့ၣ်ညါဝဲန့ၣ်န့ၣ်နီၤ, အဝဲန့ၣ်ဟဲလၢပဒိၣ်ရူၢ်ဒီး နဘၣ်မၤဒ်လဲၣ်ဒ်လဲၣ်န့ၣ် ရှဲပၠးနီၤ. နာ်က့သ့ၣ် တဘၣ်ကိၢ်ဘၣ်ဂီၤလၢ ဟ့ၣ်မ့ၢ်ယကဒိးန့ၢ်ဘၣ်လံဧါနီၤ, နကဲ citizen လံန့ၣ်နီၤ, နတဒိးန့ၢ်ဘၣ်ကြီဘၣ်နီၤ. အါတက့ၢ်လံာ်ကါအံၤန့ၣ် ပှၤလၢအဒိးန့ၢ်ဘၣ်န့ၣ်နီၤ, ပှၤလၢအဒိးန့ၢ်ဘၣ်န့ၣ် ဘၣ်သ့ၣ်သ့ၣ်ပှၤလၢအ green card တအိၣ်ဒံးဘၣ်နီၤ, မ့တမ့ၢ်ဘၣ်အီၤဒ်န့ၣ် ဘၣ်သ့ၣ်သ့ၣ်ပှၤဟဲဝဲဒၣ်လၢထံကီၢ်ဝဲအံၤလၢ အဟဲဟးကသုၣ်ကသီ ဒီးတက့ၤလၢၤဘၣ် အိၣ်တ့ၢ်ဝဲကန့ၣ်ဧါ, မ့တမ့ၢ်န့ၣ် ပှၤလၢအတီထီၣ်ပာ် asylum သ့ၣ် အိၣ်ဒၣ်လီၤလၢပှၤကဆဲးကွၢ်နၤလီၤ. တမ့ၢ်ဝဲဒၣ်လၢပှၤကူၣ်နၤလၢဟဲမ့ၢ်ဟဲဒ်ပှၤကဖီၣ်နၤခဲလၢာ်ဒ်တမ့ၢ်ဘၣ်. မ့ၢ်ကွၢ်တၢ်ခါန့ၣ် အိၣ်ဘၣ်စၢၤဖးယံာ်လံမ့ၢ်နီၤ. ဘၣ်ဆၣ်ဒီး မ့ၢ်ဟဲထီၣ်ဘၣ်ဖုး မ့ၢ်ဒိးန့ၢ်ဘၣ်ဖုးအီၤဒ်န့ၣ် consult ဝဲဒၣ်လၢ အဝဲန့ၣ် immigration lawyer, okay, မ့ၢ်ဝံၤဒီးတဘၣ်လဲၤတဂၤတဂ့ၤ, လဲၤကိးဃုာ်ဝဲဒၣ်ဒီးပီၢ်ရီ လၢကကတိၤန့ၢ်ခဲဒၣ်လၢနဂီၢ် ရှဲရှဲဖိလီၤနီၤ. ယဲ ယဟဲလၢ 2010 ယပျံၤတၢ်ရၢ နပျံၤတၢ်ဘၣ်လီၤ နမၤကမၣ်တၢ်တမံၤမံၤအဝဲန့ၣ် Did you do anything wrong? နမၤကမၣ်တၢ်ဘျၢသ့ဧါ မတၤသ့ဧါနီၤ. ဘၣ်မနုၤဃိလဲၣ် နမ့ၢ်တမၤကမၣ်တၢ်ဘၣ်န့ၣ်နီၤ တဘၣ်မၤနသးဒ်သိးလၢနမၤကမၣ်တၢ်တဂ့ၤ. ဒီးဘၣ်မနုၤဃိယတဲဒ်န့ၣ်လဲၣ်န့ၣ်နီၤ အဝဲတနံၤတဝဲပှၤတဲပျးလၢ ပဆိကမိၣ်လၢပှၤက့ၤဖီၣ်ပှၤတဂၤလၢ Johnson Parkway ဖဲန့ၣ်နီၤ ဘၣ်ဆၣ်ဒီးတဲဒၣ်လၢပှၤတဖီၣ်ဘၣ် နီၢ်ကီၢ်န့ၣ် ပှၤန့ၣ်အအိၣ်ဒီး citizen လီၤ. နာ်က့အလဲၤထီၣ်တၢ်ချၢဒီး အထံၣ် ICE ဒီးအစံးဝဲန့ၣ်နီၤ. အဃိသတးန့ၣ် နစံးဝဲဒီးပှၤဆိကမိၣ်နၤလၢအီၤ နစံးယါန့ၣ်ဒီး ကဘၣ်မ့ၢ်လီၤနမၤကမၣ်တၢ်ဒီးပှၤလူဝဲနၤန့ၣ်နီၤ. အဃိသတးန့ၣ် နမ့ၢ်အိၣ်ဒီးနတၢ်ဖိတၢ်လံၤသ့ၣ်န့ၣ်နီၤ အဝဲန့ၣ်ဟးကၠီၣ်ဃုာ်ဒီးနတၢ်ဖိတၢ်လံၤသ့ၣ်တဖၣ်န့ၣ် မ့ၢ်ဧါ တၢ်မၤနီၣ်မၤဃါသ့ၣ်တဖၣ်န့ၣ်နီၤ ဒီးဟါန့ၣ်နီၤ ပာ်သးဒ်သိးပှၤအမဲရကၤဖိ, နလဲၤပာ်သးဒ်သိးပှၤဃုတၢ်ဘျၣ်တၢ်ဖိဒီး ပှၤမိၣ်သးလူဝဲနၤန့ၣ်မ့ၢ်ဧါနီၤ. ဘၣ်မနုၤဃိလဲၣ် အဝဲသ့ၣ် profile ပှၤကညီ, တၢ်လၢ profile စံးတၢ်န့ၣ် အကွၢ်ဝဲဒၣ်အီၤပှၤတဂၤအံၤဒ် လီၤဆီ, အဒိဒ်သိးယၤသ့ၣ်န့ၣ် ပှၤက profile ယၤသ့ၣ်မ့ၢ်နီၤ, ဒ်သိးပှၤကွၢ်အံၤမဲာ်သး ဟ့ၣ်နီၤ. ကဲ ယထံၣ်လီၤတၢ်ချၢနီၤ, ယမၤဒီးယဆ့ကလၢၤ ကပြူၤကပြးတဘ့ၣ်ဒီး ခိၣ်ဆူၣ်ဖုရူဒီး အ့ တၢ်ဂၤအံၤန့ၣ် ကွၢ်တၢ်မၤလၢမုာ်ဟီနီၤ, ဒီးယမ့ၢ်ပျံၤတၢ်ဖုတၢ်ဒီး ယထံၣ်ပၠးဒီး ပှၤမိၣ်သးလူၤဝဲဒၣ်ယၤန့ၣ်နီၤ, မ့ၢ်ဧါနီၤ. ဟါဒီးဟါလၢကစၢ် confident ဘၣ်မနုၤဃိ ယတမၤကမၣ်နီတမံၤ, နကဲသံကွၢ်ယၤမတၤဒ်လဲၣ်. Okay မ့ၢ်ဒိၣ်တၢ်ဂ့ၤဒီး သံကွၢ်တၢ်မ့ၢ်အါကဲ မ့ၢ်လၢအဆၢန့ၣ် သံကွၢ်တၢ်အါတဂ့ၤ, ကွၢ်သုမဲာ်မုာ် တဲနံၤဒၣ်သုလီၤနီၤ. ဘၣ်မနုၤဃိလဲၣ်, ထဲလီၤသုပျံၤတၢ်ဖုတၢ်န့ၣ် မိၣ်သးတဲနံၤသုလီၤ, တမ့ၢ်ဝဲဒၣ်လၢယဆီၣ်ထွဲဝဲသ့ၣ်ဘၣ်နီၤ. အဃိန့ၣ် ICE ဒီးမ့ၢ်ပတုာ်ဘၣ်ဒီး ပတုာ်အီၤဘၣ်လၢအဒိၣ်တၢ်ဂ့ၤဖိတၢ်ဖိနီၤ, ကတိၤတၢ်ဒီးအိၣ်ဒီးတၢ်ကူၣ်ဘၣ်ကူၣ်သ့နီၤ, မၤနးမုာ်နးကိၤဒီး အဝဲန့ၣ်လူၤဖီၣ်ကြီနၤခါဒ်ပ့ၢ်ဘၣ်မးနီၤ. အဃိသတးန့ၣ် နကဘၣ်အဝဲန့ၣ် နတဘၣ်မၤသးဒ်သိးတၢ်ဟုၣ်တၢ်ဘျးစ့ၢ်ကီးယဘၣ် မ့ၢ်ဧါနီၤ. ဘၣ်မနုၤဃိ အဝဲသ့ၣ်ဟး profile နၤမးနီၤ, profile န့ၣ် အဝဲဟးကွၢ်စူၣ်ဘၣ်ညီလံမး, အ့ ပှၤတဂၤအံၤဒုး အဒိဒ်သိးနကွၢ်စးနီၤ, ပကတဲလဲၣ် တမ့ၢ်လၢပပာ်ဒံးပာ်ကမၣ်ဘၣ်မးနီၤ, နကွၢ်စးဒ်သိးအါတက့ၢ်ပှၤလၢအက့ၤဖီၣ်သ့ၣ်တဖၣ်နီၤ, မ့ၢ်အတၢ်အဝဲန့ၣ် လီၤဆီဘၣ်အီၤဧါနီၤ. အဃိန့ၣ် တလီၤဂာ်ဘၣ်အမဲရကၤဖိဘၣ်နီၤ, တဲကလၤဝါဒီးတဘၣ်ဘၣ်နီၤ. ဘၣ်မနုၤဃိလဲၣ် အါတက့ၢ်လၢဒ်သိး ပှၤဟဲအိၣ်ခူသူၣ်ခူလံၤဆဲန့ၣ်န့ၣ်နီၤ, တတမံၤန့ၣ် ပှၤပာ်လၢအတဲကလၤဝါတဘၣ်န့ၣ်နီၤ, ပှၤ profile အီၤကန့ၣ်န့ၣ်နီၤ, ဒ်သိး အီခီဖျိလၢအဝဲသ့ၣ် တလဲၤမၤဘၣ် မၤလိတၢ်ဘၣ်နီၤ, တၢ်ခွဲးတၢ်ယာ်တန့ၢ်ဘၣ်ထံၣ်ဧါ. အဃိသတးန့ၣ် အိၣ်ခူသူၣ်ခူလံၤလီၤကန့ၣ်လီၤနီၤ, ပျံၤတၢ်ဖုးတၢ်နီၤ, တဲပှၤကျိၣ်တဘၣ်ဘၣ်, ပှၤဆိကမိၣ်ကန့ၣ်မးနီၤ, ပှၤဆိကမိၣ်လၢပှၤဟဲအိၣ်ခူသူၣ်ခူလံၤမ့ၢ်ဧါနီၤ. ဘၣ်ဆၣ်ဒီး ပတမ့ၢ်ပဟဲအိၣ်ခူသူၣ်ခူလံၤဘၣ်မ့ၢ်ဧါနီၤ. ဒီးပအိၣ်ဒီးလံာ်လဲၢ်တၢ်မၤနီၣ်ခဲလၢာ်လီၤမ့ၢ်ဧါ, ဒ်လဲၣ်ဂ့ၤသ့ၣ်န့ၣ်နီၤ, ပှၤလူၤဘၣ်ဘၣ်လီၤမ့ၢ်ဧါ. အဃိသတးန့ၣ် နကစၢ်စ့ၢ်ကီးန့ၣ် တဘၣ်မၤသးဒ်သိးနကဲတၢ်ဟုၣ်တၢ်ဘျးတဂ့ၤနီၤ. အဝဲအံၤန့ၣ် နဟဲအိၣ်ဖဲအံၤ နကဲ citizen လံ အကဲနဟံၣ်လံနီၤ, don't be scared နီၤ, မ့ၢ်ဧါနီၤ. အဝဲန့ၣ် နမ့ၢ်ပျံၤတၢ် နမ့ၢ်စံၣ် နမ့ၢ်ဃ့ၢ် အဝဲသ့ၣ်က profile နၤမးနီၤ. အဃိသတးန့ၣ် ဒ်သိးယၤ ယမ့ၢ်စံၣ်လီၤတၢ်ချၢ ယမ့ၢ်မၤသးဖုကၠီၣ်ဖုကၠီၣ်နီၤ, ဒီးအဝဲန့ၣ် ပှၤကဆိကမိၣ်ယၤလၢယကဲ Spanish ဟဲအိၣ်ခူသူၣ်လီၤ ပှၤကလူၤယၤလီၤ လီၤတံၢ်လီၤထံၣ်ဧါ. အဃိန့ၣ် မ့ၢ်သ့န့ၣ် ယဘၣ်လဲၤဖျီၣ်ဒီး ယခိၣ်ဆူၣ် wig လၢအဝဲန့ၣ် ဒ်သိးကလၤဝါမုၢ်မး အထီၣ်မဲာ်ချံအဘျုးဧါနီၤ, တဲတဘၣ်ဘၣ်နီၤ, ဘၣ်တဲဒ်သိးကလၤဝါမုၢ်, How dare you stop me တဲလိာ်ကွဲးလီၤ. Okay နီၤ, ကဲ comment မ့ၢ်ကတဲတလဲၣ် Long term consequence for what is we following if they receive more than three notice. အလီၤ ဖဲဖဲအံၤန့ၣ် ဒ်မုၢ်တဲဒၣ်မ့ၢ်နီၤ, ဒ်သိး တဲဆၢပျၢ်လၢဒ်သိး ပှၤဟ့ၣ်နၤ ပှၤဆှၢလီၤနၤလံာ်သၢဘ့ၣ်လံနီၤ, နမ့ၢ်တမၤပိာ်ထွဲန့ၣ် တၢ်မနုၤကဲထီၣ်သ့လဲၣ်နီၤ. အဃိသတးန့ၣ် ပှၤမ့ၢ်ဟ့ၣ်နၤသၢဘ့ၣ်လံ နမ့ၢ်တမၤပိာ်ထွဲဒီး ပှၤကဆိကမိၣ်လၢနမၤကမၣ်တၢ် နဟဲပာ်ဖျါတၢ်တဘူၣ်ဘၣ်ဒီး ဖဲန့ၣ်အီၤန့ၣ် ပှၤကလူၤခွဲးခွးနၤဒီး ကအါထီၣ်ဝဲမ့ၢ်ဧါနီၤ. အဃိသတးန့ၣ် ဒ်သိးယတဲမုၢ်ကၢၢ်လီၤ, နမ့ၢ်ဒိးန့ၢ်ဘၣ်လံာ်လၢ DHS န့ၣ် ကမ့ၢ်ဒၣ်လၢ routine check လၢအဝဲသ့ၣ်အဲၣ်ဒိး သံကွၢ်သံဒိးနၤ update န address ဧါနီၤ, မ့တမ့ၢ်ဒီးအဲၣ်ဒိး check ကွၢ်လီၤတံၢ်န background, မ့တမ့ၢ်လၢနမၤကမၣ်တၢ်နီတမံၤဘၣ်ဒီး တလိၣ်နပျံၤဘၣ်. ဘၣ်ဆၣ်ဒီးတဘၣ်လဲၤတဂၤစ့ၢ်ကီးတဂ့ၤ မ့ၢ်ဧါနီၤ. သံကွၢ်သံဒိးဆိနီၤ, ပှၤတဝၢအပူၤန့ၣ် ပှၤလၢအမၤစၢၤတၢ်အိၣ်ဒီးဒူၣ်လီၤမ့ၢ်ဧါနီၤ, ဆဲးကျၢဆိနီၤ, ဃုဝဲဒၣ်ပီၢ်ရီဧါ attorney ဧါ lawyer ဧါ, ဟ့ၣ်ကူၣ်ဟ့ၣ်ဖးဆိ မ့ၢ်ဝံၤမးန့ၣ် အဝဲသ့ၣ်ကဟ့ၣ်ကူၣ်နၤဒ်လဲၣ်မးန့ၣ် မၤပိာ်ထွဲ. ဘၣ်ဆၣ်ဒီးနဒိးန့ၢ်ဘၣ်လံာ်အီၤဒုန့ၣ် တဘၣ်ပာ်စ့ၢ်ကီးလၢ ဟ့ၣ် ယတမၤဃုာ်ဘၣ် ယတလဲၤဘၣ် ယကကၢတံၢ်တြဲၤ တမၤနီတမံၤဘၣ်ဝံၤလီၤ. ကန့ၣ်တဂ့ၤ. ဘၣ်မနုၤဃိလဲၣ် ပှၤကဆိကမိၣ်ဘၣ်ဖုသုလၢ ပှၤတဂၤအံၤဒု ပကိးဒီးတဟဲစ့ၢ်ကီးဘၣ်နီၤ, မ့ၢ်အမၤကမၣ်တၢ်တမံၤမံၤဧါ ကန့ၣ်ကဲထီၣ်ဝဲဒၣ်သ့မ့ၢ်နီၤ. တၢ်နုာ်မဲာ် ICE တဒု ပံပူရၤမး ယကညီကီၢ်မံးနံး ယဆၢအိၣ်ဘၣ်လၢပကညီကီၢ်လီၤနီၤ. အမံၤမံၤမံၤ ပှၤကမၤထွဲမၤမၤ တၢ်ဘျုးလၢနဟဲတဲပျါနီၤ. Scared to go out now, even home နီၤ. ဘၣ်နီတမံၤဘၣ်, ဒ်မ့ၢ်တမၤကမၣ်ဘၣ်န့ၣ် nothing to be scared, okay? 42 state USA, ICE office ready, stand long to country. Okay နီၤ, နာ်က့သ့ၣ် ယတဲသုစံးတၢ်န့ၣ်နီၤ, ပကဘၣ်အဝဲန့ၣ် သ့ၣ်ညါလီၤမ့ၢ်နီၤ တၢ်အိၣ်သး နာ်က့တနံၤညါအံၤန့ၣ်နီၤ တၢ်ကဲထီၣ်တခါအံၤန့ၣ် လီၤသးကညီၤဘၣ်. တနံၤညါအံၤတမ့ၢ်ဘၣ်လၢအမဟါကတနံၤလီၤနီၤ, ယဆိကမိၣ်သုကထံၣ်လီၤနီၤ, ယသးဘၣ်ဒိညါနီၤ, သုထံၣ်မ့ၢ်ဧါနီၤ, သုထံၣ်ဧါ, လၢ ICE လဲၤမၤလီၤပှီၢ်ပှၤဟံၣ်ဒီးက့ၤဖီၣ်ဝဲဒၣ်ဖုတဂၤအံၤန့ၣ် ယသးအံၤဒုးဘၣ်ဒိညါနီၤ, ယသးအံၤဒုးနီၤ, ဒုးကၤထီၣ်ကီးဆ့ကၤဖိတစဲးမ့ၢ်, ဟ့ၣ်ကီးတၢ်ဆၢကတီၢ်လၢကကၤထီၣ်ဆ့ကၤဒီး ခီမုၢ်ခီဖျီၣ်ဒီး မတၤဒ်ကလၢၤတစဲးမးဒီး ဒီးပဲလီၤဒီးယၤလူတဘ့ၣ်ဒီး ကိးလီၤပှၤကန့ၣ် ဒီးဝဲဒၣ်အံၤန့ၣ် ဖးသးပှၢ်ညါဒီး မၤဝဲသးဖးတူၢ်ညါနီၤ. အဃိသတးန့ၣ် ICE အိၣ်ဒံးကဟဲကၢအံၤတကလုာ်န့ၣ်ဧါနီၤ. ယအူဒၣ်ခွဲးဒၣ်မ့ၢ်သ့မးနီၤ, ယမိၣ်သးအူဝဲဒၣ်လၢအအ့ၣ်ဖျိထံၣ်နီၤ, တုၤလၢအဆၢထၢၣ်န့ၣ် အခံပူၤန့ၣ် တပံးသးဘၣ်နီၤ, ယတကးကီၢ်ဘၣ်နီၤ. ဘၣ်မနုၤဃိလဲၣ်နီၤ, နကွၢ်စၢ်မးနီၤ, ကဲ နအဲၣ်ဒိးသံကွၢ်သံဒိတၢ်နီၤ, လဲၤကိးဆိ မ့ၢ်ဧါ, okay, လဲၤသံကွၢ်ဆိ ID အိၣ်ဧါ, တၢ်မနုၤအိၣ်ဧါနီၤ. ဘၣ်မနုၤဃိလဲၣ်, ပှၤစံးဝဲဒၣ်န့ၣ် လီၤဂာ်လၢဒ်သိးအဝဲသ့ၣ်ကလူၤဖီၣ်ဝဲဒၣ်ပှၤတဂၤလၢ အအိၣ်ဝဲဒၣ်လၢ address တခါအံၤ လၢအပူၤကွံာ်, ဘၣ်ဆၣ်ဒီးဖုတဂၤအံၤန့ၣ် အမံၤမ့ၢ်ဒၣ် Sally, ဖုတဂၤအံၤန့ၣ် အကဲဝဲဒၣ် ပှၤအဝဲန့ၣ် ဆိကမိၣ်မီအလီၤနီၤ, ဘၣ်န့ၣ်န့ၣ် အတၢ်ကမၣ်တအိၣ်ဘၣ်နီၤ, အကဲဝဲဒၣ် citizen လံနီၤ, ဒီး ICE တဒူၣ်အံၤန့ၣ်နီၤ, နကွၢ်စၢ် လဲၤမၤလီၤပှီၢ်ဝဲဒၣ်ဟံၣ်ပဲတြီနီၤ, ယဆိကမိၣ်ဒီးလီၤတံၢ်လၢအဝဲသ့ၣ်ကလူၤဖီၣ်ဝဲဒၣ်ပှၤအိၣ်ဒီးတၢ်ကမၣ်တဂၤဂၤနီၤ, ဘၣ်ဆၣ်ဒီးကလဲၤဖီၣ်ကမၣ်ဝဲဒၣ်, ဘၣ်ဆၣ်ဒီးသံကွၢ်ဆိတၢ်မးနီၤ, အထးခိၣ်တအိၣ်ဘၣ်ဟီဧါနီၤ, ဘျီဒ်န့ၣ်နီၤ, ယလဲၤနုာ်နကွၢ်စၢ်ဖိသၣ်ဖိတဂၤအံၤန့ၣ် ကွၢ်စူၣ်လီၤန့ၣ် လီၤသးကညီၤညါနီၤ, very sad နီၤ, ဘျီဒ်န့ၣ် အထိၣ်ဝဲဒၣ်ပှၤလၢကျိနီၤ, ဒီးဖုတဂၤအံၤအခီၣ်ဒ့ခါအံၤဘၣ်မတၤဒ်လဲၣ်နီၤ, တၢ်ခဲလၢပှၤကိးလီၤခါမ့ၢ်အအိၣ်ဒီး skin condition တခါခါနီၤ, ဘျီဒ်န့ၣ် ယက့ၤကိးလီၤဝဲဒၣ်နီၤ video နီၤလၢအံၤနီၤ ယကပျးန့ၢ်သု န့ၣ်န့ၣ် မၤလီၤပှီၢ် ဘၣ်န့ၣ်ဟဲကိးလီၤ, ဒီးဒုးကၤဒီးကီးဆ့ကၤဖိတၢ်ဖိမး, နကွၢ်စၢ်န့ၣ် အ့ၣ်လိာ်သးကညီၤညါကလီၤ, တၢ်ချံးသ့ၣ်, မဟါကတနံၤဒီးတနံၤညါယၤ တၢ်ချံးသ့ၣ်, ယကသါမးန့ၣ်လီၤဂာ်လၢယပသိးကသဲဖးလီၤ. ဘျီန့ၣ်က့ၤဖီၣ်ဝဲဒၣ်န့ၣ်ယၤနီၤ, အဝဲန့ၣ် နီၢ်ကီၢ်န့ၣ် ဖုတဂၤအံၤန့ၣ်နီၤ တဲဝဲဒၣ်ဒ်သိး အဝဲန့ၣ် အမိၢ်မးနီၤ, ဖုတဂၤအံၤအမိၢ်န့ၣ်တဲဝဲဒၣ်မးနီၤ, လၢအဝဲသ့ၣ်ဃ့ၢ်ဝဲဒၣ်ဒ်သိး တၢ်ဒုးတၢ်ယၤတၢ်စုဆူၣ်ခီၣ်တကးနီၤ, ဖဲန့ၣ်ဆၢကတီၢ်န့ၣ် လၢ communist တဝဲန့ၣ် လူၤမၤသံဝဲဒၣ်ပှၤညီမးနီၤ, ဒီးအဝဲလၢဃ့ၢ်ဝဲဒၣ်ဆၢကတီၢ်န့ၣ်နီၤ အမိၢ်တဝဲန့ၣ်နီၤ, အဝဲန့ၣ်တိၢ်ကီၢ်ဝဲဒၣ်ဒီးအဝဲန့ၣ် လၢမုၣ်တဂၤလၢအဖိကအိၣ်ဖျဲၣ်နီၤ, ဒီးအဝဲန့ၣ် အဝဲအိၣ်ဖျဲၣ်အဖိကီမးနီၤ, ဘျီမၤစၢၤဝဲဒၣ် ဒုးအိၣ်ဖျဲၣ်စၢၤန့ၢ်ဝဲဒၣ်အဖိနီၤ, ဒီးအဖိအိၣ်ဖျဲၣ်လီၤဝဲန့ၣ် အတဃံးကဒီးနီၤ, အပိာ်မုၣ်တဂၤဒီးအပိာ်ခွါတဂၤနီၤ, ဒီးအပိာ်ခွါတဂၤန့ၣ်နီၤ ကဲဝဲဒၣ် ဖါတံၢ်တဂၤအံၤနီၤ, ဖါတံၢ်အဖုတဂၤအံၤလၢယပျးန့ၢ်ဝဲဒၣ်သုအဂီၢ်န့ၣ်နီၤ, လၢအမံၤမ့ၢ်ဒၣ် Sally နီၤ, ဒီးအပိာ်မုၣ်တဂၤန့ၣ် အိၣ်ဝဲဒၣ်အပိာ်မုၣ်တဂၤမးနီၤ, ဘၣ်တဲဝဲဒၣ် အမိၢ်န့ၣ်မးနီၤ, ကကွၢ်အဖိန့ၣ်ကွၢ်တကဲဘၣ်နီၤ, ဘၣ်မနုၤဃိလဲၣ်ဃ့ၢ်ဝဲဒၣ်တၢ်ဒုးတၢ်ယၤစံးမ့ၢ်ဧါနီၤ, ဖဲန့ၣ်တဝဲအမိၢ်န့ၣ် ဟ့ၣ်လီၤကွံာ်ဝဲဒၣ်နီၤ အဖိခံဂၤန့ၣ်နီၤ, ဒီးအဝဲန့ၣ် တၢ်မုၢ်ပှၢ်လၢအဒုးအိၣ်ဖျဲၣ်ဖိသၣ်တဂၤအံၤန့ၣ်နီၤ အဝဲမၤန့ၢ်ဝဲဒၣ်အပိာ်ခွါတဂၤအံၤနီၤ, ဘျီမ့မ့ၢ်ဒၣ် nurse လၢအဂၤတဂၤနီၤ, အမိၢ်န့ၣ်ကဲ nurse စ့ၢ်ကီးလီၤမး, nurse လၢအဂၤတဂၤန့ၣ် ကၠီဝဲအပိာ်မုၣ်ဂၤန့ၣ်နီၤ, ဘျီအဝဲသ့ၣ်ဟဲတုၤလၢအမဲရကၤန့ၣ် အမိၢ်တဲဒၣ်နီၤ, ပဟဲအိၣ်လၢအမဲရကၤန့ၣ်နီၤ မၤပိာ်ထွဲတၢ်သိၣ်တၢ်သီတၢ်ဘျၢလီၤနီၤ, Sally တဝဲန့ၣ် တမၤကမၣ်တၢ်နီတဘျီဘၣ်လီၤနီၤ, ဒီး အဝဲန့ၣ် အဝဲသ့ၣ်ကဲ citizen လံမးနီၤ, ကဲ naturalized citizen လံနီၤ, ဒီး ICE ဟးတီဝဲဒၣ်ဒီနၣ်ရံၣ်ဘၣ် သံကွၢ်သံဒိဝဲဒၣ်, သံကွၢ်သံဒိဝဲဒၣ်မးနီၤ, ဟဲတသံလၢၤဘၣ်နီၤ, ကဆိၣ်သံ ICE န့ၣ် ယကသံဆိလၢ ICE အမဲာ်ညါ, ဘျီန့ၣ် သံကွၢ်သံဒိဝဲဒၣ်တၢ်ကန့ၣ်သ့ၣ်မးနီၤ, ဘျီန့ၣ် အဝဲတဲပျးဝဲဒၣ်ဒီး ICE သ့ၣ်ဆဲးကွၢ်ဒီး သ့ၣ်ညါဝဲဒၣ်လၢမ့ၢ်တပှၤတၢၢ်လၢ Sally ဝဲအံၤန့ၣ် တမၤကမၣ်ဘူးတၢ်နီတဘျီဘၣ်န့ၣ် ဟဲက့ၤ ပာ်လီၤကဒါက့ၤဝဲဒၣ်အီၤလၢအကစၢ်အဟံၣ်ဖဲန့ၣ်တဝဲ လၢလီၤဂာ်ဒ်သိးတၢ်တဘၣ်နီတမံၤဘၣ်. ဒီးဖးနးညါနီၤ ယတဲနၤ မ့ၢ်အဲၣ်ဒိးဖီၣ်ပှၤသ့ၣ်မးနီၤ မ့ၢ်အဲၣ်ဒိးဖီၣ်ပှၤတဂၤဂၤန့ၣ် သံကွၢ်ဆိမ့ၢ်ဧါနီၤ ကၠီၤသူကၠီၤဝါကွၢ်ဆိ ID document အိၣ်ဧါနီၤ ဘၣ်မနုၤဃိလဲၣ် ဟးဖီၣ်ကမူၣ်ကမၣ်ပှၤအိၣ်မ့ၢ်ဧါနီၤ အဃိသတးန့ၣ် ယကွၢ်ဝဲဒၣ်ဖုတဂၤန့ၣ် ယသးဘၣ်ဒိညါနီၤ very sad နီၤ very sad နီၤ fuck ICE ယတထံၣ် ICE ဘၣ် ယမ့ၢ်ထံၣ်ကပျးန့ၣ် ယမ့ၢ်တ figure ယသးပှံၢ်ဒီး အဝဲန့ၣ်တခါနီၤ အဝဲန့ၣ် သရၣ်မုၣ်ပှၤလၢ citizen အိၣ်ဒီးအတဲကလၤဝါတဘၣ်န့ၣ် တၢ်ဘၣ်ယိၣ်အိၣ်ဧါနီၤ အိၣ်ဝဲဒၣ် သုမၤလိကလၤဝါတမုာ်ဒီး ပတဲသုမၤလိကလၤဝါ မၤလိကလၤဝါ တဲလိာ်ကွဲသုလီၤ. ဒီး အဝဲန့ၣ် နတဲကလီၤဝါမ့ၢ်တဘၣ်ဒီး တၢ်ဘၣ်ယိၣ်အိၣ်ဒီးတတဲဘၣ်မး, နာ်က့သ့ၣ်ဒီး နကစၢ်ဒီးကဘၣ်ယိၣ်တၢ်လီၤမ့ၢ်ဧါ, တၢ်နမ့ၢ်စံၣ်လီၤ နဟးထီၣ်က့ၤလီၤ ပှၤသံကွၢ်နတၢ်တဲတဘၣ်မ့ၢ်ဧါ, အဃိန့ၣ် နဘၣ်သံကွၢ်လီၤ နကစၢ်အသးန့ၣ် နဘၣ်ယိၣ်ဧါတဘၣ်ယိၣ်ဧါနီၤ, အဃိသတးန့ၣ် ပှၤတဲသုလံနီၤ, ဟဲလၢအမဲရကၤန့ၣ် မၤလိကလီၤဝါကျိာ် လၢဒဲကဝီၤပူၤလံန့ၣ် ပှၤတတဲသုယၤ ပှၤတဲလီၤမ့ၢ်ဧါနီၤ, အဃိသတးန့ၣ် မ့ၢ်ပပာ်ဒ့ၣ်ပာ်ကမၣ်ပှၤဂၤမ့ၢ် နာ်က့တဘျီတခီၣ်န့ၣ် ပဘၣ်ကွၢ်လီၤက့နီၤ, မ့ၢ်ပကစၢ်စ့ၢ်ကီးန့ၣ် ပဟဲအိၣ်ဝဲနံၣ် 50 60 ဒီး yes no ခံဖျၢၣ်လီၤ, အဂၤမးတဲတဘၣ်ယၤ, မၤကီလၢအီၣ်မ့ၤအီထံအပတီၢ်စဲးမးမ့ၢ်ဧါနီၤ, မ့ၢ်ဟူထီၣ်ဒီး ယၤယတဲတဘၣ်ဘၣ်, နတဲတဘၣ်ဘၣ်န့ၣ်မ့ၢ်လံ, န try တဘျီဘျီဧါနီၤ, နမ့ၢ်တ try နီတဘျီဘၣ်န့ၣ် how do you know that you never learn anything if you never try မ့ၢ်ဧါနီၤ. သရၣ်မုၣ်ပှၤလၢအ citizen အိၣ်ဒီး ဖျါလၢဖဲ okay, did they fix his house နီၤ? Probably not နီၤ, မ့ၢ်ယၤဒီးယတယၤစွဲနီၤ, they broke his door too, yeah, yeah. နာ်က့သ့ၣ်အဒိ တၢ်မ့ၢ်ကဲထီၣ်တမံၤမံၤန့ၣ်နီၤ, ခွံတလးလီၤနီၤ, ဒ်သိး ပှၤမ့ၢ်ဖီၣ်ကမၣ်ပှၤမ့ၢ်ဂ့ၤ, တၢ်မ့ၢ်ကဲထီၣ်ဒ်န့ၣ်န့ၣ် ဒုးသ့ၣ်ညါယၤနီၤ, အဝဲန့ၣ် email အိၣ်စ့ၢ်ကီးဝဲဒၣ်လၢနကဆှၢဝဲဒၣ်လၢအဝဲသ့ၣ် outreach နီၤ, ဘၣ်မနုၤဃိလဲၣ် နဆှၢန့ၣ် အဝဲသ့ၣ်ကွၢ်စ့ၢ်ကီးဝဲဒၣ်ပှၤတဂၤအံၤအဂ့ၢ်အကျိၤဒီး ဆဲးကွၢ်စ့ၢ်ကီးဝဲဒၣ်လီၤမးနီၤ, ဒ်သိးယဆှၢန့ၢ်စဲးဝ့ဆ့ၣ်တဘျီန့ၣ် အဝဲသ့ၣ် respond လီၤနထံၣ်, အဝဲသ့ၣ်တဲဒၣ်လၢ ပကဆဲးကွၢ်ဒ်အံၤဒ်ဘၣ်နထံၣ်ဧါနီၤ, ဒီးပဆှၢဃုာ်န့ၢ်အီၤလၢ document ထံၣ်ဧါ, အဃိသတးန့ၣ် ဖဲလၢ lawyer လူၤဒီး ပဆှၢဃုာ်ဝဲဒၣ်လံာ်ကန့ၣ်ဒီး အဝဲသ့ၣ်သ့ၣ်ညါဘၣ်စၢၤလံကအိၣ်က့ၤနထံၣ်ဧါ, အဃိန့ၣ် like နဘၣ်မၤလၢကျဲအါဘိမးနီၤ, နကူတဘျါဒံးအီၤ, ယဲယကူတဘျါ, တၢ်ကူတခါန့ၣ် အတဘျါဒံးဘၣ်နီၤ, တဘျါဒံးဘၣ်ဘၣ်လဲၣ် အဝဲန့ၣ် ယဆိကမိၣ်ယကိာ်ယူၤဘိဃ့မးနီၤ. အမၤစိန့ၣ် အမေရိကန်ရောက် မြန်မာနိုင်ငံသားအတွက် ဥပဒေသင်တန်းတက်ပြီး ကူညီမှ ဖြစ်တော့မယ်နော်. ယကထီၣ်လၢ lawyer အကျိၤအကျဲ ယမၤတန့ၢ်လၢၤဘၣ်နီၤ. လၢယဟဲတုၤသီခါန့ၣ်မးနီၤ, ယၤန့ၣ် ယမိၣ်သးကဲ lawyer နီၤ, ယတကးကီၢ်သုဘၣ်နီၤ, လၢယဖိသၣ်လံၤမးနီၤ. နာ်က့ယဟဲတုၤဝဲဒၣ် ပဖိအိၣ်ဝၤအိၣ်ဝဲန့ၣ် ဆိကမိၣ်မး နထီၣ်ကၠိသ့ၣ်လၢာ်ကျိၤလၢာ်စ့ နဘၣ်ကိးမံကိးဂဲၤဖးလံၤဒံးဧါ, ဘၣ်ယဆိကမိၣ်သး ယမ့ၢ်ထီၣ် lawyer န့ၣ် အစှၤကတၢၢ်န့ၣ် ကတံာ်တာ်ယၤ 8 နံၣ် 9 နံၣ်ညါနီၤ. ဒီးယမ့ၢ်ထီၣ်ဖဲန့ၣ်ဝံၤလီၤဒီးန့ၣ် တထီၣ်ဘၣ်, ယလဲၤထီၣ်လၢအညီတခါန့ၣ်နီၤ, အညီတခါန့ၣ် တညီထဲန့ၣ်ဘၣ်နီၤ. အဃိန့ၣ် ခဲအံၤန့ၣ်န့ၣ် အပိာ် 37 လံနီၤ, မ့ၢ်ထီၣ် 38, 39, 40, 41, 42, 43, မ့ၢ်ထီၣ်န့ၣ်ဒံး နာ်က့ထီၣ်တမုာ်ဘၣ် အဲၣ်ၡိသံ ဖးလံာ်တမုာ်လၢၤဘၣ်, ယကမၢဝဲဒၣ်လၢယဖိခွါထီၣ် okay. အဃိန့ၣ် ယမၢ Andrew လဲၤကဲန့ၢ်သု lawyer, okay. လၢတၢ်အမံၤပှၤလဲၤဒိးသန့ၤအသးလၢကီၤလၤဝါကီၢ်ခိၣ် ကီၤလၤဝါကီၢ် မၤသးဒ်န့ၣ် ကီၢ်ဖဲလဲၣ်တဘ့ၣ် နကအိၣ်ကဒုကသ့လဲၣ်သရၣ်မုၣ်နီၤ. ဒီးနဘၣ်နၢ်ပၢၢ်မး ထံကီၢ်ကိးဘ့ၣ်ဒဲးအိၣ်ဒီးတၢ်သိၣ်တၢ်သီတၢ်ဘျၢလီၤမ့ၢ်ဧါနီၤ. အဝဲန့ၣ် ပပာ်ဒ့ၣ်ပာ်ကမၣ်ထဲထံကီၢ်တသ့ဘၣ်မးမ့ၢ်ဧါ, ပသးလီအိၣ်မူဖှံဖှံညီညီနီၤ, ပတအဲၣ်ဒိးမၤလိကီၤလၤဝါဘၣ်, ပတပာ်ကဲပ document ဘၣ်, အိၣ်ဖဲလဲၣ်ဖဲလဲၣ်နီၤ, green card လၢာ်ဧါ တသ့ၣ်ညါဘၣ်နီၤ, နုာ်လီၤဟးထီၣ်လၢဃိာ်ပူၤ မၤဒံးမၤဒၢၣ်ဖိမးနီၤ, ပာ်ဃုာ်ဒီးကစၢ်တနီၤက့မ့ၢ်ဧါနီၤ, မ့ၢ်ဧါ. အဃိသတးန့ၣ် မ့ၢ်ပပာ်ဒ့ၣ်ပာ်ကမၣ်ထဲပှၤပဒိၣ်တသ့ဘၣ်မးမ့ၢ်ဧါ, ပဟဲအိၣ်လၢပှၤထံပှၤကီၢ်န့ၣ် ပမူဒါလၢပကဘၣ်မၤလိသ့သးပှၤကျိာ်, ပမူဒါလၢပကဘၣ်သ့ပာ်လံာ်ပာ်ကဲ အလံာ်လဲၢ်နီၤ, document သ့ၣ်တဖၣ်သ့ၣ်မ့ၢ်ဧါနီၤ. အဃိသတးန့ၣ် မ့ၢ်နီၤ အဝဲသ့ၣ်မၤန့ၣ်နီၤ ဒ်သိး ICE သ့ၣ်န့ၣ် အဖီၣ်တၢ်လၢအတဘၣ်လီၢ်ဘၣ်ကျဲသ့ၣ်အိၣ်, နာ်က့သ့ၣ်န့ၣ် ပပာ်ဒ့ၣ်ပာ်ကမၣ်ထဲအဝဲသ့ၣ်တသ့ဘၣ်မးမ့ၢ်ဧါ, ပကဘၣ်သ့ၣ်ညါလီၤပကစၢ်သးက့မ့ၢ်ဧါနီၤ. For example တမ့ၢ်လၢပတဲဒိၣ်လီၤသးဘၣ်မ့ၢ်ဧါနီၤ. Okay, နမ့ၢ်သ့ၣ်ညါနကစၢ် right, နမ့ၢ်သ့ၣ်ညါနကစၢ် right န့ၣ် နတပျံၤအနီတမံၤဘၣ်မ့ၢ်ဧါ. Okay, ဒ်သိးယၤယသ့ၣ်ညါ ယကဲ citizen လီၤ, ယတမၤကမၣ်တၢ်နီတမံၤ okay နီၤ. အမ့ၢ်ဖီၣ်ယၤသ့ၣ်ယခဲနီၤ ကကတၢၢ်ယၤဖဲလဲၣ်ဝံၤလီၤမ့ၢ်ဧါနီၤ. အဃိသတးန့ၣ် ယဟးထီၣ်က့ၤလီၤသ့ၣ် ယတပျံၤဘၣ်. ဘၣ်မနုၤအဃိလဲၣ်, ပသ့ၣ်ညါ ပဟဲအိၣ်ဖဲအံၤ ပကျဲးစၢးအိၣ်မူလၢအဂ့ၤကတၢၢ်လီၤ, ပတမၤကမၣ်တၢ်ဘျၢဘၣ်, ပကဲ citizen လီၤ, ပတဟဲဃုာ်ဟဲဘျးတၢ်ဘၣ် မ့ၢ်ဧါ, ပတဲကလီၤဘၣ်လီၤ ပတပျံၤဘၣ် ရှဲလီၤမ့ၢ်ဧါနီၤ. အဃိသတးန့ၣ် a lot of time like it's depend on yourself too မ့ၢ်ဧါနီၤ. အဃိန့ၣ် အါစုအါဘျီန့ၣ် နကစၢ်တဝဲန့ၣ် နဟဲလၢကီၢ်ဝဲအံၤခါန့ၣ် ပှၤအဲၣ်ဒိးလၢနဘၣ်ဆၢထၢၣ်လၢနခီၣ်မ့ၢ်ဧါနီၤ. အဃိသတးန့ၣ် ဒီပုၢ်ဝဲၢ်တနီၤသုအိၣ်ဒီး arms worker မနုၤမတၤသ့ၣ်န့ၣ်နီၤ အမူဒါတမ့ၢ်ထဲလီၤလၢကဘၣ်လူၤဆှၢက့ၤဆှၢမၤပှဲၤနၤလံဘၣ်. မူဒါမ့ၢ်စ့ၢ်ကီးလၢကဘၣ်မၤလိနၤဒ်သိးနဆၢထၢၣ်လၢနကစၢ်ခီၣ်ကသ့မ့ၢ်ဧါနီၤ. ဘၣ်ဆၣ်ဒီးပှၤကမၤလိနၤန့ၣ် နကစၢ်တဝဲန့ၣ် မ့ၢ်အဲၣ်ဒိးမးပှၤမၤနၤသ့လီၤမ့ၢ်ဧါနီၤ. တၢ်လၢတၢ်သ့ၣ်ညါနၢ်ပၢၢ်န့ၣ် ပှၤလဲၤလူနုာ်န့ၢ်ဆူၣ်လၢနခိၣ်သးဃံပူၤတသ့ဘၣ်, ပှၤလဲၤပျၢ်နုာ်န့ၢ်နၤလၢထါတသ့ဘၣ်နီၤ. တၢ်လၢပှၤတဲဝဲဒၣ်နဃုဝဲဒၣ်တၢ်သ့ၣ်ညါနၢ်ပၢၢ်န့ၣ် နဘၣ်လီၤဂာ်ဝဲဒၣ်ဒ်သိးပှၤဃ့အီၣ်တၢ်ဖိ, န နဘၣ်ဃ့ မ့ၢ်ဧါနီၤ. အဃိန့ၣ် သုမ့ၢ်န့ၢ်ဘၣ်တၢ်ခွဲးတၢ်ယာ်န့ၣ် မၤလိတၢ်နီၤ. ဘၣ်မနုၤဃိလဲၣ်နီၤ, တၢ်ခွဲးတၢ်ယာ်အိၣ်ဒီဒူၣ် ပတဟံးန့ၢ်ဘၣ်, တုၤမ့ၢ်လၢတၢ်ကီတၢ်ခဲမ့ၢ်ဘၣ်ဝဲမးန့ၣ်နီၤ, ပပာ်ဒ့ၣ်ပာ်ကမၣ်ဂ့ၤထဲလၢအဝဲသ့ၣ်တသ့ဘၣ်မ့ၢ်နီၤ. စံးတၢ်န့ၣ် ပကစၢ်နာ်က့ၤသ့ၣ် ပကစၢ်ဘၣ်ဂုာ်က့ၤမ့ၢ်နီၤ, ယအဲၣ်ဒိးစံးယၤမ့ၢ်နီၤ. I speak English very well that you can keep တၢ်လၢ lawyer န့ၣ် တညီဘၣ်နီၤ, နကဘၣ်ဒိစဲး နကဘၣ်ဖျိ နကဘၣ်မၤလံၤ နဘၣ်ဖးလံာ်တဘ့ၣ်တဘ့ၣ်တီၢ်တၢ်အံၤ နဃုဧါ, ယဖးလံာ်တဘျီမးတကတၢၢ်ဘၣ်နီၤ. သုကဆှၢယၤကၠိဧါ, သုမ့ၢ်ဆှၢယၤကၠိန့ၣ် ယမ့ၢ်ဖျိထီၣ် lawyer န့ၣ်န့ၣ် ယကမၤ free တၢ်လီၤ. မ့မ့ၢ်ပှၤကညီန့ၣ် free လီၤမ့ၢ်နီၤ. နာ်က့နထီၣ်ကၠိန့ၣ် လၢာ်က့ရၣ်ဒီး ပထီၣ်ကၠိလၢ master မးန့ၣ် လဲၤလၢ 5,000 6,000 ညါ ဆိကမိၣ်စၢ် တမ့ၢ်ပ scholarship အိၣ်, တမ့ၢ်ပဟဲဒိၣ်ထီၣ်ဖဲအံၤ, ပကစၢ်ဘၣ်ထုလၢပထၢၣ်ပူၤလၢလဲၤလၢာ်က့နီၤ, နဘၣ်မၤပၠးလံာ် နဘၣ်ဃုပၠးက့ မၤပ့ၢ်ဧါဟါ. အဲၣ်တမှံၤဝါ, ယလဲၤထီၣ်ကၠိလဲလိာ်ဒီး တဲကလၤဝါကျိာ်တဘၣ်နီတဘျီဘၣ် ဘၣ်မၤက့ၤဒ်လဲၣ်နီၤ. တၢ်ခါန့ၣ်အိၣ်က့နီၤ. အဝဲန့ၣ် နထီၣ်ကၠိဂၤန့ၣ် အါတက့ၢ် ပှၤသိၣ်လိနၤလၢမတၤဒ်လဲၣ်, ကွဲးလံာ်ဖးလံာ်ဧါ, နဘၣ်တဲဒၣ်မ့ၢ်အါ, နဘၣ်တဲဒၣ်မ့ၢ်ဘူၣ်နီၤ, တဲဒၣ်ဒီးသရၣ်မုၣ်သ့ၣ်မ့ၢ်အါထံဧါနီၤ, နကဘၣ် practice မးန့ၣ်, နမ့ၢ်တ practice ဘၣ်န့ၣ် နမၤတဘၣ်ယံၤဘၣ်နီၤ. ယဆိကမိၣ်ယကတဲဘၣ်သုလၢ Donald Trump သးလီ Greenland အဂ့ၢ်နီၤ, ခဲခဲအံၤန့ၣ် ကီၢ်ယူရပၤသ့ၣ်န့ၣ် ကထြုထီၣ်လံနီၤ, ကထြုထီၣ်လံနီၤ, ဘၣ်မနုၤဃိ Donald Trump သးလီ Greenland မ့ၢ်နီၤ, အဃိန့ၣ် ပှၤဆိၣ်ဂၤဒီး Donald Trump လံနီၤ. ဘၣ်ဘျီကီးယဆိကမိၣ် Donald Trump တဂၤအံၤ မ့ၢ်တကဲကီၢ်ခိၣ်ဘၣ်ဒီး ပှၤတၢ်ဖံးတၢ်မၤတအိၣ်နီၤ, အဃိသတးန့ၣ် အဘၣ်ထီၣ်ကီၢ်ခိၣ်ဒီး ပှၤမၤအါပှၤတၢ်ဖံးတၢ်မၤန့ၣ် ကွၢ်တမုာ်ဘၣ်နာ်က့မၤတဘၣ်. အဝဲသးလီ Greenland မ့ၢ်နီၤ, Greenland အီၤဒ်န့ၣ် လၢအဝဲန့ၣ် အမဲရကၤသုးကလဲၤဆီလီၤသးအဂီၢ်န့ၣ် အပိာ်ဘၣ်မ့ၢ်နီၤ. အနီၢ်ကီၢ်န့ၣ် အမဲရကၤဝဲအံၤန့ၣ် အသးလီ Greenland ဖးယံာ်လံ, တမ့ၢ်လၢခဲအံၤဘၣ်နီၤ, တမ့ၢ်လၢ Donald Trump အစိၤဘၣ်. လၢအပူၤကွံာ်နာ်က့ အမဲရကၤ president သၢဂၤဃ့ပှ့ၤဝဲဒၣ် Greenland လံနီၤ, အတၢ်တကဲထီၣ်ဘၣ်မ့ၢ်နီၤ. နာ်က့သ့ၣ် အမဲရကၤသုးလဲၤဆီလီၤဘၣ်စၢၤသးလၢ Greenland လံဒီးနီၤ. ယအူဒၣ်မ့ၢ်ဘၣ်န့ၣ် ယတအူသံဘၣ်နီၤ, မ့ၢ်အူသံအီၤဒ်န့ၣ် ကဲဒ်သိးအဝဲန့ၣ် တၢ်ဒဲးဘးဖးဒိၣ်မး, ယကအူလီၤလၢအအ့ၣ်လူကွၢ်လၢအခံပူၤဖျိလၢအပတုာ်ဝဲဒၣ်တန့ၢ်ဘၣ်ကန့ၣ်လီၤ, တုၤလၢအဘၣ်က့ၤစံၣ်ထီၣ်ကန့ၣ်မ့ၢ်မ့ၢ်နီၤ, ယကမၤကန့ၣ်မ့ၢ်နီၤ, အူကွၢ်လၢအအ့ၣ်ဖျိ ပတုာ်ဝဲတန့ၢ်ဘၣ် ဘၣ်ဟးထီၣ်ကွံာ်လၢ Minnesota ပူၤကန့ၣ် မၤကန့ၣ်န့ၣ်မၤ မ့ၢ်အူသံခါဒီး မၤတဘူၣ်ဘၣ်, ဘၣ်မနုၤဃိလဲၣ်, အဝဲသ့ၣ်နာ်က့ကိးဒဲးဟံၣ်ဖိဃီဖိစ့ၢ်မးမ့ၢ်ဧါနီၤ, ပှၤမၢလီၤဒီးမၤဒီး တနီၤနီၤဒီး အတၢ်သ့ၣ်ညါနၢ်ပၢၢ်တထီၣ်ဘးဘၣ်ဒီး တသ့ၣ်ညါပှၤဘၣ်ဒီး တၢ်ဒိသူၣ်ဒိသးတအိၣ်ဘၣ်ဒီး မ့ၢ်မ့ၢ်ဧါနီၤ, အဃိန့ၣ် ဘၣ်အူအ့ၣ်လူကွံာ်အီၤတဂၤတဂၤတဂၤ နဆိကမိၣ်စၢ်ဝဲ ICE ဟဲလီၤလၢ အဝဲန့ၣ် Minnesota ပူၤအဂၤ 2000 ဘျဲၣ်, ပမ့ၢ်အူအ့ၣ်လူအီၤကိးဂၤဒဲးဒီး Minnesota နၢအုၣ်ဒီတဘ့ၣ် ဟးတဲကြီဒၣ်မ့ၢ် တရူးသရၣ်ကွၢ်ဝဲ တသ့ၣ်ညါဘၣ်နီၤ, ယဟးတဲကြီအကါအံၤနီၤ. ဖုဝါခိၣ်တဂၤအံၤ မၤတၢ်အံၤ ပှၤစံးပှၤယလီၤ, အမ့ၢ်ဒီးစံးပှၤယလီၤလၢာ်ဒီး ယ hotel သ့ၣ်မတၤသ့ၣ်ဘၣ်ပံးကွံာ်ညါ. Can you go back and look at my comment? Yeah, ICE working for America first နီၤ. တၢ်လၢ ICE န့ၣ်အိၣ်ဖးယံာ်လံ, ယကလီၤဝါတနီၤမးတသ့ၣ်ညါဝဲဒၣ်ဘၣ်နီၤ. ပဝဲလၢပကဲ immigrant သ့ၣ် ပသ့ၣ်ညါမ့ၢ်နီၤ, ဘၣ်မနုၤဃိလဲၣ်, ပဟဲဝဲဒ်န့ၣ် ဘၣ်ထွဲဒီးပှၤအါစဲးမ့ၢ်ထံၣ်ဧါ, ကလီၤဝါနီၤ နလဲၤသံကွၢ်န့ၣ် ICE န့ၣ် အခီပညီမနုၤလဲၣ်, what is ICE stand for? They don't even know နီၤ. ဒ်မ့ၢ်န့ၣ် ယက့ၤဃုက့ၤန comment တဘၣ်လဲၣ်လဲၣ်လၢဖဲလဲၣ်. Okay. This is the question I got the most, that it's better to renew green card when it's expired, or should they wait? Maybe not explain to them one last time why it's very important to renew their expired document rather than becoming illegal, lose privilege. Yes, remember the moment their document expire, they lose their privilege and can be considered illegal. Yes, okay. Okay, ဘၣ်ဃးလၢ green card တခါနီၤ မ့ၢ်နီၤ. ကဲ green card နီၤ, ပှၤနီၤတဲဒၣ်အီၤ green card လၢာ်လံနီၤ, အကဘၣ်တီထီၣ်ဝဲ green card မ့တမ့ၢ်ဘၣ်ဒီး အကဘၣ်အိၣ်ခိးဝဲဒၣ်တုၤလၢ Donald Trump စံၣ်လီၤနီၤ. န green card မ့ၢ်ဘူးကလၢာ် အိၣ်တ့ၢ်စှၤန့ၣ်ဒ် 6 လါ, ဒီးအလၢာ်လံန့ၣ် နဘၣ်တီထီၣ်လီၤ. Okay, ခဲအံၤန့ၣ် ပှၤတီထီၣ် green card န့ၣ်လီၤ, တီထီၣ် citizen န့ၣ်လီၤ, အိၣ်ဒၣ်လီၤလၢအတံာ်တာ်ယံၤတစဲးမ့ၢ်ဧါ, ပှၤစံးတၢ်လီၤတံၢ်လီၤဆဲးမ့ၢ်ဧါနီၤ. ဘၣ်ဆၣ်ဒီးတီထီၣ်, ဘၣ်မနုၤဃိလဲၣ်, တၢ်လၢ green card န့ၣ် အမံၤဒ်လဲၣ် permanent resident မ့ၢ်ဧါနီၤ. Permanent resident စံးတၢ်န့ၣ် နဒိးန့ၢ်ဘၣ်လၢနကအိၣ်ဝဲဒၣ်လၢဖဲအံၤလၢအနံၣ်ယံာ်လါအါမ့ၢ်ဧါ. အဃိန့ၣ် နမ့ၢ်တတီထီၣ် green card ဘၣ်, န green card မ့ၢ်တအိၣ်လၢၤဘၣ်န့ၣ် နကဲထီၣ်မနုၤလဲၣ်, နကဲထီၣ်တၢ်ခီလီ, နကဲထီၣ်လၢတၢ်မနုၤမးတအိၣ်လၢၤဘၣ်. နတမ့ၢ်လၢ citizen, နတမ့ၢ်လၢ refugee, နတမ့ၢ်လၢဝဲဒၣ်ဒ်သိးလၢနဟဲခီၣ်ထံးလၢၤဘၣ်. အဃိန့ၣ် န green card ဝဲအံၤမ့ၢ်တအိၣ်လၢၤဘၣ်န့ၣ် ဖျါလီၤဂာ်လၢ နမ့ၢ်ဒၣ်ပှၤလၢတအိၣ်ဒီးတၢ်နီတမံၤဘၣ်. ပှၤလၢမ့ၢ်တအိၣ်ဒီးတၢ်နီတမံၤန့ၣ် ကလၤဝါသ့ၣ်ကိးဝဲဒၣ်ကလဲၤလၢကလၤဝါကျိာ်န့ၣ် illegal မ့ၢ်ဧါ. အဃိသတးန့ၣ် နတအဲၣ်ဒိးကဲထီၣ်ဝဲဒၣ်ပှၤလၢတၢ်မနုၤမးတအိၣ်ဘၣ်, နတအဲၣ်ဒိးကဲထီၣ်ဝဲဒၣ်ပှၤလၢ illegal ဘၣ်, okay. အဃိန့ၣ် green card တချုးလၢာ်ဒံးဘၣ်န့ၣ် တီထီၣ်, ပှၤလၢအတၢ်လၢာ်သ့ၣ်တဖၣ်စ့ၢ်ကီးန့ၣ် လဲၤတီထီၣ်နီၤ. နမ့ၢ်တမၤနီတမံၤဘၣ် နအိၣ်ခီလီဒ်န့ၣ်န့ၣ် ဖျါလီၤဂာ်လၢ နတၢ်တအိၣ်လၢတၢ်နီတမံၤဘၣ်နီၤ, နတကဲလၢတၢ်နီတမံၤဘၣ်, နတကဲလၢ permanent resident ဒီးဝဲန့ၣ် ပှၤမ့ၢ်အဲၣ်ဒိးစံၣ်ကၠီၤနၤ ပှၤစံၣ်ကၠီၤသ့ မ့ၢ်ဧါ. ကဲ ပာ်ကဲစၢၤအဒိနီၤ, န green card ဝဲန့ၣ် အ date တအိၣ်လၢၤဘၣ်, လၢာ်အိၣ်ဖးယံာ်လံ, ဒီးနတလဲၤတီထီၣ်စ့ၢ်ကီးဘၣ်, ခွံတလးလီၤ. ICE မ့ၢ်ဖီၣ်နၤန့ၣ် မ့ၢ်ဆဲးကွၢ်ဒၣ်ဒီးနတၢ် expire လံန့ၣ် ကမၤဝဲဒ်လဲၣ်. မၤသံကွၢ်လၢ ICE လီၤတၢ်ခါန့ၣ် မ့ၢ်ဧါ. ဘၣ်ဆၣ်ဒီးနနၢ်ပၢၢ်လီၤမ့ၢ်ဧါ, တၢ်လၢ green card န့ၣ် အခီပညီစံးန့ၣ် document တခါ legal document, permanent resident အရ့ဒိၣ်ဝဲဒၣ် လၢနအိၣ်ဖဲအံၤအဂီၢ်, လၢနတီတၢ်မၤစၢၤအဂီၢ်, လၢနဃုဖံးဃုမၤအဂီၢ်, န green card မ့ၢ်တအိၣ်လၢၤန့ၣ် နဃုတၢ်ဖံးတၢ်မၤဒၣ်လဲာ်တသ့ဘၣ်, right? ပှၤတတူၢ်လိာ်နၤလၢၤဘၣ်. ဘၣ်မနုၤဃိ န status တအိၣ်လၢၤဘၣ်, နတကဲလၢတၢ်နီတမံၤဘၣ်. အဃိန့ၣ် အရ့ဒိၣ်ဝဲဒၣ်ဒိၣ်မးနီၤ. အဃိန့ၣ် သုဟဲနီၤ, သုဘၣ်ပာ်ကဲမ့ၢ်ဧါနီၤ, ပှၤဟ့ၣ်လီၤသုဝံၤလံဒီး သုတပာ်ကဲဘၣ်. အဃိန့ၣ် ပှၤမ့ၢ်ဟဲသံကွၢ်ယၤနီၤ ယ green card လၢာ်ဖးယံာ်လံနီၤ, ယဘၣ်မၤဒ်လဲၣ်နီၤ, သံကွၢ်ယၤတဂ့ၤနၢ်ဟူဧါ, သံကွၢ်ယၤတဂ့ၤ. ယကိၢ်လူၤထီၣ်ဒၣ်မ့ၢ်ဧါ, ယမိၣ်သးပိာ်ခိၣ်သၣ်ဃံလၢအဝဲန့ၣ်နီၢ်ဒိကွၢ်. မ့ၢ်မနုၤဃိလဲၣ်, နဟဲအိၣ်လၢပှၤထံပှၤကီၢ် ပဟဲလၢ ဝံၤလၢပဟဲပှၤဘၣ်ကီဘၣ်ခဲဟဲ လၢပဟဲတဝီန့ၣ်မ့ၢ်ဧါနီၤ, လၢအပူၤကွံာ်လၢ တချုးဒ် Joe Biden အစိၤဘၣ်သ့ၣ် Joe Biden အစိၤန့ၣ် ပှၤဟ့ၣ်နၤ green card န့ၣ် အနံၣ်လၢအဆံညါ, တၢ်အနံၣ်ဒီတဆံမးန့ၣ်နီၤ, တနံၤတခီဘၣ်နကွၢ်လီၤန green card ဒီး အလၢာ်အတလၢာ် နဘၣ်လဲၤတီထီၣ်, နမ့ၢ်တဟံးန့ၢ်တၢ်ဆၢကတီၢ်ဘၣ်န့ၣ် don't ask me, okay? ဘၣ်မနုၤဃိလဲၣ်, ယကိၢ်လူၤထီၣ်နၢ်ဟူဧါ, ယကပိာ်သုခိၣ်သၣ်ဃံလၢနီၢ်ဒိကွၢ်ဝံၤမး ယကတဲဆၢသု. အဃိန့ၣ်နီၤ အရ့ဒိၣ်ဝဲဒၣ်လၢသုကစၢ်ဘၣ်ဟံးန့ၢ်မူဒါမ့ၢ်ဧါနီၤ. မ့ၢ်မနုၤဃိလဲၣ်နီၤ, နဟဲအိၣ်လၢအမဲရကၤဝဲ social တဂၤတဘ့ၣ်လီၤနီၤ, ပှၤကိးဂၤဒဲးအတၢ်မၤအါလီၤနီၤ. အဝဲန့ၣ် မတၤတဂၤမးကဟးလူၤမၤစၢၤပှၤကိးဂၤဒဲးချုးဘၣ်နီၤ. အဃိသတးန့ၣ် နအိၣ်ခိးတုၤလၢန green card လၢာ်တၢ်လၢာ်ဝံၤမး နဟးဃ့တၢ်မၤစၢၤမ့ၢ်သန့ ဟ့ၣ်ပှၤတဂၤန့ၣ် တအဲၣ်ဒိးမၤစၢၤဒီးပှၤတဂၤ နဟးပာ်ဒံးပာ်ကမၣ်က့ၤပှၤတသ့ဘၣ် မ့ၢ်ဧါ. နအိၣ်ခိးတုၤလၢန document သ့ၣ်မတၤသ့ၣ် ဟးလီၤမုၢ်လီၤမၢ်တအိၣ်လၢၤဘၣ်မးန့ၣ် တဲ ICE သ့ၣ်တဖၣ်သ့ၣ်တဂ့ၤဘၣ် မတၤသ့ၣ်တဂ့ၤဘၣ် တၢ်ဘျၢန့ၣ် အိၣ်ဘၣ်စၢၤလံမ့ၢ်ဧါနီၤ. အဃိသတးန့ၣ် နီၢ်ကစၢ်တဂၤတဝဲန့ၣ်နီၤ တၢ်လၢကီၢ်အမဲရကၤဝဲ နကစၢ်တဂၤဒီးန social တဘ့ၣ်လီၤမ့ၢ်ဧါနီၤ. စံးတၢ်န့ၣ် နမူဒါလၢနကဘၣ် take care လီၤ နကစၢ်သးလီၤ န social န green card နကဲထီၣ် citizen မနုၤမတၤန့ၣ်နီၤ ပှၤအဂၤဟဲမၤစၢၤနၤတသ့ဘၣ်မ့ၢ်ဧါနီၤ. နမ့ၢ်တမၤဘၣ်ဒီး လၢခံန့ၣ် နဟးဃုပှၤတၢ်မၤစၢၤမ့ၢ်တဘၣ်န့ၣ် တဘၣ်အ့န့သးအ့န့ပှၤအဂၤတဂ့ၤ မ့ၢ်ဧါ. သးအ့န့လီၤဆိနကစၢ်သး okay. Should we find lawyer for our family from ICE? Okay. မ့ၢ်ထံမ့ၢ်ကၢ်န့ၣ် နတၢ်န့ၣ်ဘၣ်မနုၤဃိလဲၣ်, နကဲဝဲဒၣ်ဒ်သိး န citizen တအိၣ်ဒံးဘၣ်ဟီဧါ, မ့တမ့ၢ်ဘၣ်ဒီး န background န့ၣ် အိၣ်ဒီး criminal မ့ၢ်တအိၣ်ဘၣ်န့ၣ် တလိၣ်လၢနဘၣ်ကိၢ်ဘၣ်ဂီၤဘၣ်, မ့ၢ်ကဲထီၣ်န့ၣ် နဃု lawyer သ့လီၤမ့ၢ်ဧါနီၤ. ဘၣ်မနုၤဃိလဲၣ် ပှၤနီၤဘၣ်ကိၢ်ဘၣ်ဂီၤဆိဒၣ်မ့ၢ်ဧါနီၤ. ယ look beautiful အသ့ၣ်ညါဘၣ်နီၤ, ယမ့ၢ်ကလးဒီးပှၤတဲလၢယ look beautiful တခါအံၤ. Okay. တဂၤမ့ၢ်အိၣ်ဒံးဧါ. အဃိန့ၣ်နီၤ green card သ့ၣ် citizen န့ၣ် မ့ၢ်လိၣ်တီထီၣ်န့ၣ် တီထီၣ်လီၤ ခိးတဂ့ၤ ခိးတုၤလၢအဝဲန့ၣ်အလၢာ်တုၤကန့ၣ်တဂ့ၤ okay. တီထီၣ်န့ၣ်တလါဘျဲၣ်လံ ဘၣ်လဲၤစိာ်က့ၤစုမုၢ်လီၤ တီထီၣ်ဟီ တလီၤပျံၤဘၣ် ပှၤတနီၤပျံၤတၢ် တီထီၣ်ဝဲတဘူၣ်ဘၣ် တဲဝဲလၢအကသမံသမိးနၤ ပှၤကသမံသမိးနၤခဲလၢာ်လီၤ. နက့နပျံၤတၢ်ဘၣ်လဲၣ်, နပျံၤတၢ်ဘၣ်လဲၣ်နီၤ. ဘၣ်မနုၤဃိ ပှၤသမံသမိးနၤစံးတၢ်န့ၣ် ပှၤဆဲးကွၢ်န background လီၤမ့ၢ်ဧါ, အီ နမၤကမၣ်တၢ်စ့ၢ်ဧါ, အီ နဟဲအိၣ်လၢထံကီၢ်ဝဲအံၤန့ၣ် နအိၣ်မူဒ်တၢ်သိၣ်တၢ်သီတၢ်ဘျၢဒ်မ့ၢ်ဧါနီၤ. အဃိန့ၣ် နမ့ၢ်တမၤကမၣ်တၢ်နီတမံၤန့ၣ် တလိၣ်နပျံၤဘၣ်နီၤ မ့ၢ်ဧါ. ယတဲသုထီဘိလီၤမ့ၢ်ဧါ, နတအီဆွဲဘၣ်န့ၣ် တလိၣ်သးဃဲဘၣ်နီၤ. Okay. Okay. အဃိသတးန့ၣ် နတီထီၣ်န့ၣ် တၢ်လၢနတီတၢ်မနုၤမနုၤလဲၣ် ပှၤကဃိထံသ့ၣ်ညါခဲလၢာ်လီၤ. နတၢ်ကီၢ်အမဲရကၤဧၢ, နဆိကမိၣ်သးလၢ အီ နလဲၤတီထီၣ်ဒီး နပၢ်ကဟ့ၣ်လီၤန့ၢ်ညီနၤတဘျီဃီကၢအံၤန့ၣ် ပှၤကဆဲးကွၢ်န background ဝဲသ့, that is their job. အဝဲန့ၣ်အတၢ်မၤလီၤလၢပျၢၤလၢကစၢၢ်လံ. လၢတၢ်န့ၣ်အဃိန့ၣ် ပှၤတဲသုလံ ဟဲတုၤလၢကီၢ်အမဲရကၤပူၤန့ၣ် အိၣ်မူဒ်တၢ်သိၣ်တၢ်သီတၢ်ဘျၢနီၤ. I don't know, me too. Why you need a lawyer? That's the thing နီၤ. နလိၣ်ဘၣ် lawyer လၢမတၤဒုအဂီၢ်လဲၣ်. ခီဖျိလၢအဝဲန့ၣ်တၢ်ကမူးကမၣ်အိၣ်ဟီဧါနီၤ. ဘၣ်မနုၤဃိလၢနလိၣ်ဘၣ် lawyer လဲၣ်. နကဲ citizen လံမ့ၢ်ဧါ. နမ့ၢ်ကဲ citizen ဘၣ်န့ၣ် နလိၣ်ဘၣ် lawyer လၢမတၤဒုအဂီၢ်လဲၣ်မ့ၢ်. There has to be, right? စီၤဒိန့ၣ် I have 10 DUI, can I renew my green card? ယဆိကမိၣ်ဒ်နကဘၣ်ဃုဝဲဒၣ်ဒီးလီၤမုၢ် lawyer သ့ၣ်ဒီးသံကွၢ်သံဒိၣ်မ့ၢ်နီၤ. ဘၣ်မနုၤဃိလဲၣ် 10 DUI, I don't know နီၤ. That's too many, I don't know. ယတသ့ၣ်ညါလီၤတံၢ်ဘၣ်, okay? This someone consult with lawyer first. Yes, consult with lawyer နီၤ. ပှၤတနီၤတၢ်ကမၣ်တအိၣ်တီၣ်ထီၣ်ဝဲတဘူၣ်ဘၣ် ပျံၤတၢ်နီၤ, အပျံၤကြီတၢ်အိၣ်တနီၤနီၤ. အဃိန့ၣ် ယတဲသုနီၤ, တဘျီခီန့ၣ် သုပျံၤကြီတၢ်နီၤ, သုပျံၤတၢ်ခဲလၢာ်ကလဲၣ်, လိၤလၢသုကစၢ်အံၤနီၤ, သုပျံၤတၢ်ယဲန့ၣ် ပှၤတမၤသုနီတမံၤ, citizen သ့ၣ် green card သ့ၣ် နတီန့ၢ်ပှၤဆဲးကွၢ်လီၤ. နပျံၤကန့ၣ် ပမၤဘၣ်ဝဲလဲၣ်, ပလဲၤတဲသုလၢပျံၤတဂ့ၤ ပတဲတဘၣ်မ့ၢ်ဧါ, သုကစၢ်ပျံၤတၢ်လီၤဒီး ယမၤတပ့ၢ်လၢၤဘၣ်, မိၣ်သးမံလံ. If you have DUI, don't do now န့ၣ်. အဝဲန့ၣ် န DUI မ့ၢ်အိၣ်ဒီး နမ့ၢ်တမၤခဲအံၤဘၣ်ဒီး န green card မ့ၢ်လၢာ်ဒီး တထူၣ်ဆၣ်ဘၣ်ထံဧါ. အဃိန့ၣ် ဃု lawyer မး ဃု lawyer မ့ၢ်ဧါ. အဝဲန့ၣ် if I have DWI the past 10 years, can I renew my green card? န DWI န့ၣ် အိၣ်ပှဲၤခါလဲၣ်နီၤ. I think you can နီၤ, you still can, you know. နမၢလၢ နကဘၣ်လဲၤတီထီၣ်ဒီး lawyer သ့ၣ်မတၤသ့ၣ်မ့ၢ်နီၤ. တနီၤနီၤန့ၣ် အဝဲသ့ၣ်ကဃ့နၤ proof လၢဒ်သိး နတကဲပိာ်အဂ့ၤထီၣ်ဧါ မနုၤမတၤသ့ၣ် အိၣ်မးလၢညါန့ၣ် ပထံၣ်ဘၣ်မ့ၢ်ထံၣ်ဧါ, ဒ်သိး church သ့ၣ်မတၤသ့ၣ်န့ၣ် ကဘၣ်ကွဲးန့ၢ်နၤ recommendation မနုၤမတၤသ့ၣ် ကအိၣ်ဝဲဒၣ်, နာ်က့သ့ၣ် နလဲၤဃ့တၢ်ဟ့ၣ်ကူၣ်လၢ lawyer န့ၣ် ကလိာ်ညါဒိၣ်ကဲမးမ့ၢ်ဧါနီၤ. နတိၢ်နီၣ်ဒီးနပှၤကညီတီၢ်နံၤဒုး နခးကဘှဲ ပှၤကညီတီၢ်နၤ တဲဒၣ် ယတိၢ်ကီးလၢပှၤကညီတီၢ်နၤဒ်ခီၣ်ဘှဲနီၤ, ဘၣ်မၤတဘၣ်ဘၣ်နီၤ, ပကဲပှၤကညီဒ်သိးသိးလီၤနီၤ, နၤမ့ၢ်တီၢ်ဒီး ဘၣ်တဲလိာ်သးတမ့ၢ်ဧါနီၤ, ဘၣ်ဒူဘျီဘျီအဲၣ်ဘျီဘျီလီၤမ့ၢ်ဧါ. ယ green card အဒ့အိၣ်ဒ် 3 နံၣ်ဘၣ်တီထီၣ်ဧါနီၤ. Green card အိၣ် 3 နံၣ်ဒ်န့ၣ် လိၣ်တီထီၣ်ဘၣ်နီၤ, မ့ၢ်အိၣ်တ့ၢ်ဝဲဒၣ်လၢ 6 လါ ထဲန့ၣ်မးနဘၣ်တီထီၣ်, တဲဒၣ်နတၢ်ဒ့မ့ၢ်အိၣ်အါတလၢန့ၣ် နမ့ၢ်တီန့ၣ် ပှၤမၤစှၤလီၤကွံာ်နဒၣ်, ပှၤထုးကွံာ်နဒၣ်သ့မး ပှၤတဲကန့ၣ် 3 နံၣ်ညါဒ်တလိၣ်တီထီၣ်ဒံးဘၣ်, မ့ၢ်အိၣ်ခိးတုၤလၢမ့ၢ်အိၣ်တ့ၢ်ဒၣ် 6 လါ 7 လါဖဲန့ၣ် တီထီၣ်မးနီၤ. I'm working second shift tonight, 30 more minutes to go. I'm sleep early, but now my eyes wide open. တၢ်လၢ DUI ဒီး DWI န့ၣ် အတၢ်လီၤဆီဒ်လဲၣ် ဒ်သိးသိးလီၤ. DUI DWI ဒ်သိးသိးလီၤ. DUI န့ၣ် driving under influence နီၤ, DWI န့ၣ်မတၤဒ်လဲၣ် driving with အဝဲန့ၣ်မတၤဒ်လဲၣ် ယဆိကမိၣ်ဒ်သိးလီၤ. ပအိၣ်ဒီး passport ပက့ၤယိၤကီၢ်န့ၢ်ဒံးဘၣ်ဧါ. န passport အိၣ်န့ၣ် နက့ၤန့ၢ်လီၤမး, န့ၢ်လီၤမး. ယအဲၣ်ဒိးတဲတမံၤနီၤ, သုမ့ၢ်က့ၤလၢယိၤကီၢ်န့ၣ်မ့ၢ်နီၤ, ပှၤတနီၤနီၤအဲၣ်ဒိးက့ၤအိၣ်တ့ၢ်လၢယိၤကီၢ်မ့ၢ်နီၤ, နာ်က့ က့ၤတဘျီဃီန့ၣ် မၤလီၤမၢ်ကွံာ်န document တဂ့ၤနၢ်ဟူဧါ. က့ၤအိၣ်စၢ်ကွၢ်ဆိ 5 လါ 6 လါမး, အစှၤကတၢၢ်တနံၣ်မး နအိၣ်မ့ၢ်မုာ်တပှၢ်တၢၢ်မး, okay နတဟဲက့ၤထီၣ်လၢၤဘၣ်န့ၣ်တလိၣ်ဘၣ်. ပှၤနီၢ်က့ၤအီၤန့ၣ် တၢ်ကွံာ်အ passport မနုၤမတၤကၠီနီၤ, လဲၤစဲလီၤမံၤလၢတဟဲက့ၤလၢၤ, တဟဲက့ၤလၢၤဘၣ်နီၤ. ဒီးက့ၤအိၣ်ဝဲအိၣ်တမုာ်အီၤ မိၢ်သးဟဲက့ၤဟဲက့ၤတသ့လၢၤဘၣ်. ယတဲသုနအိၣ်လၢအမဲရကၤယံာ် နက့ၤလၢယိၤကီၢ်နအိၣ်တမုာ်ဘၣ်နီၤ. ဘၣ်မနုၤဃိ နအိၣ်လၢဖဲန့ၣ်ခါန့ၣ်နီၤ, နအိၣ်ညီနုၢ်ဖဲန့ၣ်ခါန့ၣ် နအိၣ်မုာ်လီၤ. ဖဲအံၤန့ၣ် နညီနုၢ်လံမး, ထံဟဲလၢတၢ်ကိးပူၤ, ထံကလၢၤအိၣ် ထံကိၢ်အိၣ်နီၤ, ကလံၤကိၢ်ကလံၤခုၣ်နီၤ, မ့ၣ်အူဟဲ 24 နၣ်ရံၣ်နီၤ, internet တလီၤပံာ်နီတဘျီဘၣ်နီၤ, မ့ၢ်ဧါ. တၢ်ကိၢ်တၢ်ခုၣ်န့ၣ် ဒီးနဟးထီၣ်က့ၤလီၤဒီးကါလဲလဲလီၤမ့ၢ်ဧါ. နက့ၤလၢယိၤကီၢ်န့ၣ် တဒ်သိးလၢၤဘၣ်, နအိၣ်မုာ်ဧါ, နအိၣ်မ့ၢ်မုာ်မးန့ၣ်အိၣ်နၢ်ဟူဧါ. ကဲနီၤ, နမ့ၢ်အိၣ်လၢ Minnesota န့ၣ် နမ့ၢ်အဲၣ်ဒိးတီထီၣ် green card, citizen, travel document နီၤ, renew green card န့ၣ် ဆဲးကျၢဝဲဒၣ် ဒ့မုၢ်ဖီခုၣ်ထံနီၤ, အ phone နီၣ်ဂံၢ်န့ၣ် ကသံလီၤယပှံၤနီၤ, 612-496-6736, okay, အ phone နီၣ်ဂံၢ်အိၣ်ဖဲန့ၣ်, okay. ဒီးမုၢ်ကၢန့ၣ် ယ share ဝဲဒၣ် community ခိၣ်နၢ်သ့ၣ်တဖၣ် phone နီၣ်ဂံၢ်လၢ page ပူၤက့န့ၣ် လဲၤကွၢ်လီၤ. ဘၣ်မနုၤဃိ သုဟဲသံကွၢ် သရၣ်မုၣ်ဟ့ၣ်လီၤယၤ phone နီၣ်ဂံၢ်နီၤ, တၢ်မ့ၢ်လိၣ်ဒီးယကိးနၤနီၤ. မ့ၢ်ခွဲးယတဟ့ၣ်လီၤဘၣ်နီၤ, ယတဟ့ၣ်လီၤဘၣ်စံးတၢ်န့ၣ် okay, နမ့ၢ်ကိးယၤလၢနကပှ့ၤဟံၣ်ဧါ နကဆါဟံၣ်န့ၣ် ကိးယၤ okay, မ့တမ့ၢ်ဒီးခွံတလးလီၤနီၤ, okay နီၤ, ပှၤက့ၤဖီၣ်သုဟံၣ်ဖိဃီဖိန့ၣ် ကိးယၤသ့နီၤ. ဘၣ်ဆၣ်ဒီးနအိၣ်နကကိးသံကွၢ်ယၤ ယအီမ့ၤတခါအံၤန့ၣ် ယအ့ၣ်ကလူးဧါ, ယအီထံတခါန့ၣ် ယအ့ၣ်ကလူးဧါ, ယစံးဆၢပှၤကိးဒဲးတကဲဘၣ်မၢ်နီၤ. မ့ၢ်ခွဲးတနံၤနံၤဒီး ယဘၣ်စံၣ်လီၤလဲၤတၢ်မၤက့မ့ၢ်ဧါနီၤ, အဃိသတးန့ၣ် ယလီၤဘှံးယမၢ်နီၤ. အဃိန့ၣ် တမ့ၢ်လၢတအဲၣ်ဒိးမၤစၢၤဘၣ်နီၤ, ဆိကမိၣ်စၢၤမ့ၢ်ကိးယၤ phone ဒီဒူၣ်ဒီထၢ ယစံးဆၢကဲဧါမ့ၢ်ဧါ, စံးဆၢတကဲဘၣ်မၢ်နီၤ. စံးစ့တဂၤန့ၣ် မၤဒူလီၤယၤ, ယက့ၤအိၣ်တလါလီၤ သရၣ်မုၣ်, အီ နက့ၤအိၣ်တလါနီၤ. ပှၤတနီၤက့ၤလၢ green card က့ၤန့ၣ် တနံၤခံနံၤ ဘၣ်သးဟဲက့ၤထီၣ်ဝဲလဲၤလူၤလီၤနီၤ. အဃိန့ၣ် တဲသုနီၤ သုခံပူၤသါကန့ၣ်တဂ့ၤ က့ၤန့ၣ် က့ၤအိၣ်ကွၢ်ဆိ, အိၣ်မ့ၢ်မုာ်မးန့ၣ် က့ၤအိၣ်နီၤ. က့ၤယၤန့ၣ် မ့ၢ်သးက့ၤအိၣ်လၢယကီၢ်လီၤ, မ့ၢ်သးက့ၤအိၣ်လၢယကီၢ်လီၤနီၤ, အဝဲန့ၣ် က့ၤဝဲန့ၣ် ဟးတၢၤကွံာ်အ green card တၢၤကွံာ် citizen မနုၤမတၤနီၤ, ဘျီက့ၤတုၤဝဲန့ၣ် အိၣ်မုာ်အိၣ်တကဲဘၣ်, မိၢ်သးက့ၤအီၤ မၤစၢၤနၤဘၣ် မၤတဘၣ်ဘၣ်မ့ၢ်ဧါနီၤ. အဃိသတးန့ၣ် အတဲဝဲ ခံပူၤသါလၢအလီၢ်တဘၣ်ကျဲတဘၣ်ကန့ၣ်တဂ့ၤ. အိၣ်လၢအမဲရကၤန့ၣ် နတဲတမုာ်ဘၣ် နာ်က့သ့ၣ် နဃုတၢ်မၤမ့ၢ်တဘၣ် နလဲၤတီဒီး food stamp န့ၣ်ဒံး, နဆိးက့ဆါဘီ နကျိၣ်စ့တအိၣ် နလဲၤတီဒီး Medicaid န့ၣ်ဒံး မ့ၢ်ဧါ. နက့ၤအိၣ်လၢယိၤကီၢ်န့ၣ် ဆိးက့ဆါဘီန့ၣ် ဘၣ်သံလီၤမ့ၢ်ဧါ. မ့ၢ်ဧါ, scary too အမ့ၢ်ဖိကၠူ အဝဲန့ၣ် consult with lawyer, okay မ့ၢ်ဧါနီၤ. ဘၣ်မနုၤဃိ သံကွၢ်သံဒိၣ်မး အဝဲသ့ၣ်အီၤဒ်န့ၣ် ဟ့ၣ်ကူၣ်နၤကန့ၢ်လီၤတံၢ်စဲးမးနီၤ. If we carry US passport, can we stay in Thailand and choose not to return if there any problem, if they find out? နမ့ၢ်က့ၤအိၣ်လၢကၠီၣ်တဲၣ်ကီၢ်န့ၣ် နကဘၣ် renew န visa, okay. ဒ်သိးလၢကီၢ်အမဲရကၤလီၤ နထံၣ်ဧါ, ပှၤဟဲအိၣ်ဝဲ ပှၤအိၣ်ခူသူၣ်ခူလံၤအဃိန့ၣ် ICE ဟးလူၤဖီၣ်မ့ၢ်ဧါ. ကၠီၣ်တဲၣ်ကီၢ်နာ်က့ အိၣ်ဒီးအကစၢ် ICE လီၤမ့ၢ်ဧါ, ဖီၣ်တၢၢ်ကွံာ်ပှၤကီၢ်ပယီၤဖိကိးမုၢ်နံၤလီၤမ့ၢ်ဧါ. အဃိသတးန့ၣ် နက့ၤအိၣ်ခူသူၣ်ခူလံၤကန့ၣ်ဒီး အဝဲသ့ၣ်လၢခံမ့ၢ်သ့ၣ်ညါဒီး အလီအီၣ်နၤလၢကျိၣ်စ့သ့. အဃိသတးန့ၣ် နမ့ၢ်ဆိကမိၣ်လီၤလၢ အီ နက့ၤက့ၤအိၣ်လီၤ ယဲၢ်လါဃုလါတနံၣ်လီၤန့ၣ် ဃုလါတဘျီဧါ, ပှဲၤလါတဘျီလဲၣ် နဘၣ်ဟဲက့ၤမၤသီထီၣ်န visa လၢမဲဆီးလၢဖဲလဲၣ်န့ၣ် မၤသီနၢ်ဟူဧါ. ထံကီၢ်ကိးဘ့ၣ်ဒဲးအိၣ်ဒီးတၢ်သိၣ်တၢ်သီတၢ်ဘျၢလီၤ. အမဲရကၤနာ်က့အိၣ်ဒီးတၢ်သိၣ်တၢ်သီတၢ်ဘျၢလီၤနီၤ. တမံၤတမံၤန့ၣ် တမ့ၢ်ထဲဖုထြၢအတၢ်ကမၣ်ဘၣ်နီၤ. ပာ်ဃုာ်စ့ၢ်ကီးဝဲဒၣ်လၢပှၤတသ့ၣ်ညါနၢ်ပၢၢ်သ့ၣ်ညါပာ်ကဲတၢ်သိၣ်တၢ်သီတၢ်ဘျၢဘၣ်. Okay လၢအံၤနီၤ ဒ့မုၣ် Cecilia ပာ်လီၤန့ၢ်သုအ phone နီၣ်ဂံၢ်ဖဲန့ၣ်နီၤ, လိၣ်ဘၣ်တီဒီး green card, renew green card နီၤ, travel document, citizen န့ၣ် လၢန့ၣ်လၢမၤနီၣ် phone နီၣ်ဂံၢ် ပှၤပာ်လီၤန့ၢ်သုလၢ text ဖဲန့ၣ်နီၤ. ယက့ၤပာ်တလါလီၤ, ယက့ၤဟးလိာ်ကွဲလီၤနီၤ, ယမိၣ်သးက့ၤဟးလိာ်ကွဲ. If you go back Thai, you have to pay passport for year $3,000. မတၤဒ်လဲၣ်, နကဘၣ်ဟ့ၣ်သၢမၢလၢတၢ်ဂ့ၢ်မနုၤလဲၣ်. Okay. ကဲ, အိၣ်ဒံးအတၢ်သံကွၢ်သ့ၣ်န့ၣ် သံကွၢ်, ဖဲပ live အဆၢကတီၢ်န့ၣ် ဟဲသံကွၢ်နီၤ, မ့ၢ်မံတပၢၢ်ထီၣ်ဒံးဘၣ်, ကိးဘၣ်လၢမုၢ်တဝါလါတဝါဘၣ်, တဘျီတခီၣ်န့ၣ် နမၤတၢ်ဘၣ်လၢတၢ်ဘၢၣ်တီၤဆၢကတီၢ်ဒီး ပှၤကိးသံကွၢ်နၤနီၤ, ဘျီခီၣ်န့ၣ် အကွၢ်ကၢ်က့မ့ၢ်နီၤ, အီ မုၢ်ကၢၢ်န့ၣ် ဒ့မုၣ်တဂၤသံကွၢ်ယၤလၢမတၤဒ်လဲၣ်, lawyer phone နီၣ်ဂံၢ်ဧါ မတၤဒ်ဧါ, ယသးပ့ၤနီၣ်ဆှၢလီၤန့ၣ် ဘၣ်လၢယနီၣ်ကါနီၤ, အိၣ်လၢယဝဲန့ၣ် ယ message အိၣ်နီၤ, ယက့ၤကွၢ်လီၤ ယခဲမုၢ်ဆ့ၣ်မး ယကဆှၢန့ၣ်, ဟ့, ဘၣ်လံနၢ်ဟူဧါ, ကမံကဂဲၤလီၤသုကျါန့ၣ် အိၣ်ဒီးမၤလိာ်သုနၤ, ဟဲအိၣ်လၢပှၤထံပှၤကီၢ်ဒီး ဒိကနၣ်တၢ်မ့ၢ်ဧါ. Some people choose not to return back and want to live there and throw away their passport. That's okay နီၤ. နမ့ၢ်ဆိကမိၣ်လၢနဟဲက့ၤတမုာ်လၢၤဘၣ်န့ၣ်နီၤ, တဘၣ်နီတမံၤဘၣ်မး. နာ်က့ နက့ၤဒီး try ဆိမးနီၤ, စံးတၢ်န့ၣ် အိၣ်ဆိကွၢ်ယဲၢ်လါဃုလါမး, အိၣ်မ့ၢ်မုာ်သပှၢ်တၢၢ်မးမ့ၢ်ဧါနီၤ. ခဲကဲအီၤန့ၣ် နက့ၤဝံၤအီၤန့ၣ် နတၢၢ်ကွံာ်န passport န့ၣ် နမ့ၢ်မိၣ်သးက့ၤအီၤန့ၣ် မၤစၢၤနၤတဘၣ်ဘၣ်. နာ်က့ဆိကမိၣ် နမ့ၢ်ကဲ citizen ဒီး နဟဲက့ၤထီၣ်လၢအဝဲန့ၣ် America embassy လၢဘီကီးဒီး နလူၤက့ၤသ့ဒ်လီၤမး. I have DUI, can I go fish န့ၣ်? No, don't go fish နီၤ. နမူၤသံကန့ၣ် နလဲၤတခွဲညၣ်န့ၣ် အဝဲန့ၣ်ညၣ်နာ်က့ကမူၤသံဝဲကနီၤ, don't go. လဲၤပှ့ၤအီၤလၢဆဲပူၤန့ၣ်. I'm just kidding. You can go fishing. နလဲၤတခွဲညၣ်န့ၣ်လီၤ, နမၤ fishing license လဲၤတခွဲသ့နီၤ. နထံၣ်ဧါ သုဟးသံကွၢ်လၢနီၣ်တီၢ်ဖီလာ်ကန့ၣ်, သုကိးယၤဖိဟးသံကွၢ်ယၤဒၣ်ကန့ၣ်တဂ့ၤနၤဧၢ, ယကပိာ်သုခိၣ်သၣ်ဃံ. နဲမး နတဟဲက့ၤအီၤ, ယမိၣ်သးက့ၤယိၤကီၢ်လဲၤလူၤ, ယမိၣ်သးက့ၤလဲၤလူၤနီၤ, စ့မ့ၢ်အိၣ်တၢ်ဆၢကတီၢ်တအိၣ်, တၢ်ဆၢကတီၢ်မ့ၢ်အိၣ်စ့တအိၣ်နီၤ, အမဲရကၤတခါအံၤဖးနးညါနီၤ. အဃိသတးန့ၣ် ယမိၣ်သးက့ၤ what about people who has a citizenship, why they deport us နီၤ, မ့ၢ် deport နၤလဲၣ်. Sometimes, okay, နမ့ၢ်အိၣ်ဒီး citizen ဒၣ်လဲာ်န့ၣ် နမ့ၢ်မၤကမၣ်ဒၣ်တၢ်လၢအဒိၣ်အမုၢ်န့ၣ် အဝဲသ့ၣ် revoke ဝဲဒၣ်သ့နီၤ. Donald Trump တဲဝဲဒၣ်လၢ က revoke ဝဲဒၣ် Somali citizen နီၤ. နာ်က့တဲဆါန့ၣ်တမ့ၢ်လၢ ယတဲဆါဝဲသ့ၣ်ဘၣ်, ယတဲပိာ်ဝဲဒၣ် Donald Trump ခံလီၤနီၤ. ဒီးပှၤအဂၤလၢအမၤကမၣ်တၢ်နီၤ. အဃိန့ၣ် လၢပျၢၤလၢပျၢၤလံန့ၣ် အိၣ်လီၤအမဲရကၤန့ၣ် ဒ်သိးလၢညါန့ၣ် တရူး communist သ့ၣ် ဟဲဘီန့ၣ် ဟဲကဲတၢ်မဲာ်ချံသ့ၣ်မတၤသ့ၣ် အကဲ citizen အိၣ်ထံဧါ, ဘျီန့ၣ်ပှၤထုးကွံာ်အ citizen မး. မ့မ့ၢ်လၢနမၤကမၣ်တၢ်ဒိၣ်ဒိၣ်မုၢ်မုၢ်မး ပှၤ revoke နတၢ်လီၤနထံဧါ, မ့ၢ်တစဲးတမှဲၤအီၤဒ်န့ၣ် nobody care, okay. အဃိန့ၣ် ယၤအံၤတခွဲညါတမုာ်ဘၣ်, ဆ့ၣ်နီၤတခွဲညါ တၢ်ကိၢ်တၢ်ဂီၤဆ့ၣ်နီၤအိၣ်ကန့ၣ်နီၤ. ကန့ၢ်တဘ့ၣ်ဂီၤဘၣ် ဆ့ၣ်နီၤလဲၤလူၤဖဲန့ၣ်နီၤ, တၢ်ကိၢ်ဘၣ်နီၤ, ယမၤတပ့ၢ်ဘၣ်နီၤ. ယမ့ၢ်လဲၤတခွဲညါန့ၣ် ဘၣ်မ့ၢ်လၢ okay ဟဲမၤလီၤန့ၢ်ယၤ ညၣ်တခွဲဘိတခွဲဆၣ်နီၤ, ယက dress ဝဲဒၣ်ဂ့ၤဂ့ၤ, ယကဖူထီၣ်ယမဲာ်သးဒီး ယကဆ့ၣ်နီၤဝဲဒၣ်လၢခါဆ့ၣ်နီၤဒီး ဟဲဒုးကၢၢ်ယၤဒီးတဒၢမုၢ်တဘ့ၣ်. တၢ်အံၤထံၣ်ဒၣ်ပှၤဟးဖှိၣ်ပှၤကညီခါလဲၤ USA ဘၣ်ကဘူၣ်ဒံးဧါနီၤ. လဲၤတဘူၣ်ဘၣ်န့ၣ် ခဲအံၤ Donald Trump တကိးပှၤညီနီတဂၤဒံးဘၣ်အဃိန့ၣ် အိၣ်ဝဲကဲဖဲန့ၣ် အေးဆေးဆေးနၤဧါ. သရၣ်မုၣ်ဧၢ, ယပျံၤတၢ်လၢာ်လံ, ယကလဲၤအိၣ်က့ၤဒီးနၤလီၤ, မ့တမ့ၢ်ဟဲအိၣ်က့ၤဒီးယၤမး. ဆံဖိလံလံမိၢ်, နအိၣ်လၢဖဲလဲၣ်, နအိၣ်လၢ state ဖဲလဲၣ်ဒ့မုၣ်. ဟဲအိၣ်ဒီးယၤတဂ့ၤ, ယအိၣ်တဂၤလီၤ နတထံၣ်အီၤ, ယဖိယဝၤမး ယမၤဃုာ်တမုာ်ဘၣ်. ဟဲအိၣ်လၢ နဟဲအိၣ်လၢ Minnesota ဝဲ ပံာ်ပူၤသပှၢ်တၢၢ်လီၤ, နကဟဲမၤမတၤဒ်လဲၣ်, နမ့ၢ်အိၣ်လၢ state ခါဃၢၤန့ၣ် ကိးညါဒ်နီၤ. Can you tell me about the letter from DHS? ပရှဲပၠးဝံၤလံမုၢ်ကၢၢ်လံ, နဟဲထီၣ်စဲးခံက့ၤကွၢ်ဂ့ၤလၢအခီၣ်ထံးန့ၣ်, နကမၤသံပှၤဒ်မ့ၢ်ဝဲလဲၣ်, တၢ်ဘှံးတၢ်တီၤပသးကီၢ်စ့ၢ်နီၤ. ဖိကၠူတဂၤအံၤန့ၣ် ကိးဆိ phone နီၣ်ဂံၢ်မုၢ်ကၢၢ်သံကွၢ်ဆိနၢ်ဟူဧါ. Sorry တၢ်ခဲအံၤ, အဝဲသံကွၢ်လဲၤလူၤ, ပတဲဘၣ်ဝဲလဲၣ်, ပတဲဘၣ်ဝဲလဲၣ်, we don't know နီၤ, ပဟးတဲကြီတၢ်တဘူၣ်ဘၣ်နီၤ. အဝဲန့ၣ် သုတကျါအံၤဒ်ယလီၤနံၤ, okay. ကဲ, တဆၢမုၢ်လၢ်လၢတၢ်အၢတၢ်သီတၢ်ဘၣ်ကိၢ်ဘၣ်ဂီၤကဲထီၣ်ဒီးသုနီတဂၤဘၣ်နၢ်ဟူဧါ. နတမၤဒီးနဖိနဝၤဘၣ် ယကလဲၤကဲနဝၤ, နကဟဲကဲယဝၤခွံသလးလီၤ. န့ၣ်ယကဲကွဲးကွဲးမးန့ၣ် မၤဝၤတမုာ်ဘၣ်လံ. လၢမတၤသးလီဝၤလဲၣ် ယကဟ့ၣ်လီၤခီလီလီၤ. ပကလဲၤကဲဖံဝါ တဘျီညါ ပတသးလီ ပဝၤအိၣ်တဂၤ ပတသးလီဘၣ် နကဟဲကဲဂၤဒီးလၢပဝၤ နဆိကမိၣ်စၢ်ကွၢ်မး ဟါ, အိၣ်တဂၤပတသးလီဘၣ်အဃိန့ၣ် နကဟဲကဲဂၤဒီးကလဲၣ် ပတသးလီဘၣ် ပတဲနၤနီၤ. တမ့ၢ်လၢပသးလီအသီဘၣ် ပတသးလီဘၣ် okay. Saint Paul ဟဲအိၣ်က့ၤဒီးယၤန့ၣ် နအိၣ်လၢ Saint Paul ဧါ, နအိၣ်လၢဖဲလဲၣ်တီၤလဲၣ်ဒ့မုၣ် Saint Paul န့ၣ် အကိးညါစဲးဒ်နီၤ, အနးဒိလၢ Minneapolis အတီၤန့ၣ်နီၤ, Minneapolis တီၤန့ၣ်ဒ်ပံာ်ပူၤသပှၢ်လီၤနီၤ. ကဲ, နၣ်ရံၣ် 10 ဘျဲၣ်လံမးနီၤ, အမံၤဘၣ်ဂဲၤလီၤ, သုတမံတဂဲၤဒံးယၤ ခါမ့ၢ်ဆ့လဲၤတၢ်မၤယၤ, ယဆိကမိၣ်နကဲမုၣ်ကနီၤ သးဘၣ်ဒိနမုၢ်ပှၢ်လံဘျီနီၤ. ကဲမုၣ်ကနီၤဝဲလဲၣ်, ပအိၣ်န့ၣ် 20 ဘျဲၣ်န့ၣ် ပဟံးဝၤလီၤ, အဝဲပမၤဖျဲၣ်မၤဆှါလီၤမ့ၢ်ဧါ, နအိၣ်ခိးတုၤလၢနသးပှၢ် ပအိၣ် 37 နံၣ်လံ ပမ့ၢ်မုၣ်ကနီၤဒ်ကစၢ် နအိၣ်ဖျဲၣ်နဖိနမၤတပ့ၢ်လၢၤဘၣ်နီၤ, တၢ်လၢပှၤပိာ်မုၣ်န့ၣ် အိၣ်ဒီးအ clock လီၤနီၤ, ဝဲပမုၣ်ကနီၤခံဘျီဘျီမး, မုၣ်ကနီၤခံဘျီဘျီစံးတၢ်န့ၣ်နီၤ, ပဖိသ့ၣ်တဖၣ်န့ၣ် ဒိၣ်ထီၣ်လံမ့ၢ်ဧါနီၤ, တဘျီညါအံၤန့ၣ် ပဆဲးသး ပ take care လီၤပသးမ့ၢ်ဧါ, ပ enjoy ပတၢ်အိၣ်မူလီၤ, ပတသးလီလၢပိာ်ခွါ ပတသးလီလၢဝၤ ပတသးလီဒၢလီၤ ပတသးလီမၤၡိးလၢၤသးဘၣ်နၢ်ဟူဧါအဃိန့ၣ် ဆိကမိၣ်ဆံးရ့ၣ်နီၤ, တၢ်လၢပှၤလၢအဖိအိၣ်ဝံၤ ဒီးအ single တမ့ၢ် single ဘၣ်မ့ၢ်နီၤ, ဝဲတမ့ၢ် single ဘၣ် နာ်က့ ဒ်သိး ယတဲလၢမုၣ်ကနီၤစံးတၢ်န့ၣ် ဒ်သိးပဘၣ်ကွၢ်ဒံးကွၢ်ဖိတအိၣ်လၢၤဘၣ်မ့ၢ်န့ၣ်. Someday we will be together, is that right? Be together with who? Then someday we be together န့ၣ် တဲဒၣ်ခါန့ၣ် တလီၤဆီန့ၣ်လၢအကဲတဲာ်တီလၢအပူၤကွံာ်အနံၣ် 10 20 အယသးလၢ A lot of Karen people have DWI. ပှၤကညီန့ၣ် အ DWI အိၣ်ဒီဒူၣ်နီၤ. နမ့ၢ်တဲအီၤန့ၣ် အတဲလၢနတဲဆါ, တမ့ၢ်ပတဲဆါဘၣ်မးနီၤ, we care about you မ့ၢ်ဧါနီၤ, ပ care သုမး, ပတအဲၣ်ဒိးလၢတၢ်ကီတၢ်ခဲဘၣ်သုဘၣ်မး မ့ၢ်ဧါ. နကိးယၤမံၤပှၢ်ဒ်လဲၣ်, ယဖိခွါအိၣ်ခံဂၤ တကဲ gay ဘၣ်, သုကျါအံၤနါစိၤသံ, ယဖိခွါအပိာ်ခွါစ့စ့လီၤ တကဲ gay ဘၣ်န့ၣ် ကိးယၤလၢမံၤပှၢ်. Watch on top. ယတဲလိာ်ကွဲးနၤလီၤ Diamond Pearl, I think you comment something. သ့စးမီၤ, သ့စးမီၤ, but I have citizen နီၤ, နကဲ citizen လံ, နမ့ၢ်ကဲ citizen တလိၣ်ဘၣ်ယိၣ်ဘၣ်နီၤ. တၢ်တဂၤန့ၣ် တဲတၢ်ကဲကဲ တၢ်ကိးယၤလၢမံၤပှၢ်, ယဖိခွါတကဲ gay ဘၣ်. Okay. ကဲ, ကဲ, ကဘၣ်မံလီၤနီၤ, လီၤဘှံးလီၤတီၤလံမၤတပ့ၢ်လၢၤဘၣ်, okay? I am gay. Gay people are very fun နီၤ, I like gay people နီၤ, ယစံးဝဲဒၣ်ကဲ gay သ့ၣ် အါတက့ၢ်အမုာ်လီၤနီၤ, အါတက့ၢ်မး အဝဲသ့ၣ် နရ့အီၤမုာ်မးနီၤ, တၢ်လၢ gay သ့ၣ်န့ၣ်နီၤ, အဝဲန့ၣ် နကဲ gay လၢတမုာ်ဘၣ် ယၤအိၣ်တဂၤ အဲၣ်တဲဆါယၤမၤမၤ လီၤနံၤရၣ်လံ တၢ်အံၤယမဲာ်ဆါနၤလံ, ယက က့ၤမံက့ၤမံနၤ သးကွၢ်ဒီးနနၤတဲကြီဒၣ်. Okay, ယၤန့ၣ်က့ ယကက့ၤမံလီၤနီၤ, နၤလၢယကိးဂၤဒဲးနီၤ, okay, နၤလၢယကိးဂၤဒဲးနီၤ, အဝဲန့ၣ် သုကပူၤဖျဲးဒီးအဝဲန့ၣ် သုကပူၤဖျဲးဒီး ICE မ့ၢ်ဂ့ၤနီၤ, ဒီးတၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်မးနီၤ, မ့ၢ်ဧါ, တချုးမံဘၣ်ဒီးဃ့ဘါထုကဖၣ်မ့ၢ်ဧါ, okay. ပဟဲအိၣ်လၢထံကီၢ်ဝဲအံၤန့ၣ် ပအိၣ်ဒီး right စ့ၢ်ကီးလီၤ, ပမ့ၢ်တမၤကမၣ်ဘၣ်န့ၣ်နီၤ တလိၣ်ပပျံၤဘၣ်, မ့ၢ် ICE သ့ၣ်တဖၣ်ဟးဖီၣ်ကြီတၢ်ဒီး အမၤတၢ်လၢအကမၣ်အိၣ်မး, နာ်က့ that is human nature မ့ၢ်ဧါနီၤ, ပှၤဟီၣ်ခိၣ်ဖိနံၤစဲးန့ၣ် အမၤကမၣ်တၢ်အိၣ်လီၤမ့ၢ်ဧါနီၤ. Okay, good night ကိးဂၤဒဲး, ဘၣ်မံလီၤ. နၤလၢအဂ့ၤ, နၤလၢအဂ့ၤကိးဂၤဒဲးနီၤ, ဒီပုၢ်ဝဲၢ်သ့ၣ် နၤလၢအဂ့ၤလီၤ. နၤလၢအဂ့ၤနီၤ. Good night, good night everyone. God bless you all.